လၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပမိၢ်ပၢ်ပခိၣ်ပနၢ် ပမုၢ်ဂၢ်ဖါတံၢ် ပဒီပုၢ်ဒီဝဲၢ်တနီၤအဂီၢ်ဒုန့ၣ် ကမ့ၢ်ဝဲဒၣ်နံၤလၢအဂ့ၤလံ, ဒီးတနီၤကမ့ၢ်ဝဲဒၣ်ဟါလၢအဂ့ၤ, ဒီးတနီၤန့ၣ် ကမ့ၢ်ဝဲဒၣ်နၤလၢအဂ့ၤန့ၣ်လီၤ. တၢ်ဆိန့ၣ်လီၤ. ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးလီၤ. ပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ပဂဲၤဆၢထၢၣ်ဒီးပလၢပှဲၤမးဒီးဘျုးတၢ်ဆိၣ်ဂ့ၤသ့ၣ်တဖၣ်, ဒီးတကးဒံးဘၣ် တနံၤညါအံၤ ဒ်အမ့ၢ်ဝဲဒၣ် ကစၢ်မုၢ်ဘှ့းနံးစီဆှံ လၢပှဲၤဖိလံၤသ့ၣ်တဖၣ်အဂီၢ်အသိးန့ၣ် ပဒိးန့ၢ်ဘၣ်ပှဲၤ တၢ်ခွဲးတၢ်ယာ်ဂ့ၤဘၣ်ဘၣ်လၢလၢပှဲၤပှဲၤ လၢပကအိၣ်ဘၣ်လၢအဂၢၢ်ပူၤ လၢတၢ်သဘျ့အဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. အဆိန့ၣ် ပကနၢ်ဟူဘၣ်တၢ်ဒ့ဆှၢနုာ်လၢပဖိပလံၤ စၢၤထွဲသီဖိသ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပဖိမုၣ်ဖိခွါ ဆၢထၢၣ်သီဖိသ့ၣ်တဖၣ်ကိးဒံးနီၢ်ဂၤဒဲး လၢမ့ၢ်သ့ၣ်တဖၣ်န့ၣ် သးအိၣ်ဒီးမၤလၤကပီၤကစၢ်သးဘိယွၤ လၢတၢ်သ့လၢအိၣ်ဒီးမ့ၢ်သ့ၣ်အဃိ ပစံးဘျုးဘၣ်အီၤမ့ၢ်သ့ၣ်ဒိၣ်နီၢ်မး, ဒီးဒ်န့ၣ်အသိးပစံးဘျုးစ့ၢ်ကီး ပခိၣ်ပနၢ် ပသရၣ်သရၣ်မ့ၢ်သ့ၣ်တဖၣ် လၢဟ့ၣ်လီၤအသးလၢမ့ၢ်သ့ၣ်အဂီၢ် ဒီးထူၣ်စုနဲၣ်ကျဲမ့ၢ်သ့ၣ်အဃိ ပစံးဘျုးဘၣ်အဝဲမ့ၢ်သ့ၣ်ဒိၣ်နီၢ်မးန့ၣ်လီၤ. ဒီးခဲအံၤန့ၣ် ပကလဲၤသကိးဆူပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအဆၢကတီၢ်န့ၣ်လီၤ. ယွၤမ့ၢ်ယတၢ်န့ၢ်သါ, ဒီးယလီခီအဂီၢ်လီၤ. နမၤကျၢၤတၢ်နီၤဖးတၢ်လၢယဂီၢ်လီၤ. နီၣ်ထိးအပျံၤလီၤဘၣ်လၢယဂီၢ်လၢအလီၢ်မုာ်လီၤ. မ့ၢ်မးယတၢ်န့ၢ်သါန့ၣ် အိၣ်ဒီးအဃံအလၤလီၤ. ယကစံးထီၣ်ပတြၢၤယွၤလၢအဟ့ၣ်ကူၣ်ဘၣ်ယၤလီၤ. ယကလ့ၢ်သိၣ်လိယၤလၢမုၢ်နၤစ့ၢ်ကီးလီၤ. ယပာ်လီၤယွၤလၢယမဲာ်ညါတထံၣ်ဃီလီၤ. မ့ၢ်အအိၣ်လၢယစုထွဲဒီး ယတဟူးတဝးဘၣ်. မၤသးဒ်န့ၣ်ဒီး ယသးသူၣ်ခုသးခု, ဒီးယလၤကပီၤသူၣ်ဖှံသးညီလီၤ. ယဖံးညၣ်စ့ၢ်ကီး ကအိၣ်ကဆိးလၢတၢ်မုၢ်လၢ်အပူၤလီၤ. ပဃ့ဘါထုကဖၣ် လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးအိၣ်စီဆှံယွၤပကစၢ်ဧၢ, စံးဘျုးဘၣ်ပၢ်သးဘိယွၤဒိၣ်နီၢ်မးန့ၣ်လီၤ. ဃုနံၤဃုသီလီၤ. ပလဲၤခီဖျိအီၤ ပှဲၤမးဒီးကစၢ်အဘျုးတၢ်ဆိၣ်ဂ့ၤသ့ၣ်တဖၣ်, ဒီးမုၢ်တဂီၤညါအံၤဒၣ်လဲာ်န့ၣ် ပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ပဂဲၤဆၢထၢၣ်ဒီးပလၢပှဲၤမးဒီးကစၢ်အဘျုးတၢ်ဆိၣ်ဂ့ၤသ့ၣ်တဖၣ်, ဒီးတကးဒံးဘၣ်ပၢ်ဧၢ ပဒိးန့ၢ်ဘၣ်တၢ်ခွဲးတၢ်ယာ်ဂ့ၤဂ့ၤဘၣ်ဘၣ်လၢလၢပှဲၤပှဲၤ, လၢပကအိၣ်ဘၣ်လၢကစၢ်သးဘိယွၤအခီၣ်ထံးမဲာ်ညါ, လၢတၢ်သဘျ့, ပကရ့လိာ်မုာ်လိာ်ဘၣ်ပသးဒီးနၤ လၢတၢ်သဘျ့အဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. တကးဒံးဘၣ် ဒီးတနံၤကျၢၤစ့ၢ်ကီး ပကလဲၤခီဖျိအီၤပှဲၤမးဒီးကစၢ်အဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. မုၢ်တဂီၤညါအံၤန့ၣ်လီၤ. ဆိၣ်ဂ့ၤဘၣ်ကစၢ်အဖိမုၣ်ဖိခွါ လၢအအိၣ်လၢကစၢ်သးဘိယွၤအခီၣ်ထံးမဲာ်ညါ, ဒ်အမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်လၢ မုၢ်လၢ်တၢ်လၢနၤ, ဆၢရ့ဒီးနၤ, ဆၢအိၣ်လၢကစၢ်သးဘိယွၤအခီၣ်ထံးမဲာ်ညါ, ဆၢအိၣ်လၢကစၢ်သးဘိယွၤအဂၢၢ်အပူၤအသိးပၢ်ဧၢ, အဝဲမ့ၢ်သ့ၣ်တၢ်အိၣ်မူ ကအိၣ်ဒီးတၢ်မုၢ်လၢ်တၢ်တိာ်, ကအိၣ်ဒီးသးတၢ်ထုကဖၣ်သ့ၣ်တဖၣ် ဂၤမံၤဂၤမံၤလီၤ. တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ဆိၣ်ဂ့ၤဘၣ်အဝဲမ့ၢ်သ့ၣ်တၢ်အိၣ်မူထူထူတီတီ, မၤလၢပှဲၤန့ၢ်ဒံးတၢ်ဘၣ်ကစၢ်သးဘိယွၤအသးစ့ၢ်ကီးန့ၣ်တက့ၢ်. ဒီးဒ်ပသးဆၢအိၣ်လၢကစၢ်သးဘိယွၤအခီၣ်ထံးမဲာ်ညါ, ပနီၢ်ခိအိၣ်သိးပတၢ်သးစၢၢ်ဆၢဒီးကစၢ်သးဘိယွၤန့ၣ် ကမ့ၢ်ဒၣ်ဝဲ မျးကယၤပှဲၤပှဲၤဖီခိၣ်အဂီၢ် ဆိၣ်ဂ့ၤသးညီမၤစၢၤဘၣ်ပဝဲ ကစၢ်အဖိမုၣ်ဖိခွါကိးဒံးနီၢ်ဂၤဒဲး, ကစၢ်သးမုၢ်စီဆှံကစၢ်မၤတၢ်လၢပသူၣ်ကံၢ်ပသးလဲအပူၤ ကန့ၢ်ဝဲမျးကယၤပှဲၤပှဲၤအဂီၢ်ဆိၣ်ဂ့ၤဘၣ်. ဒီးဆိၣ်ဂ့ၤဘၣ်စ့ၢ်ကီးမုၢ်တဂီၤညါအံၤ ကစၢ်အဖိမုၣ် လၢကဟ့ၣ်ခီဟ့ၣ်နီၤပှၤလၢတၢ်လဲၤခီဖျိတၢ်အုၣ်သးစ့ၢ်ကီးပၢ်ဧၢ, ဟ့ၣ်ဘၣ်အီၤတၢ်သူၣ်ဒူသးဒူ, တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, တၢ်ထုကဖၣ်သကွံာ်ကညးလီၤ. ကမ့ၢ်ဒၣ်ဝဲတၢ်ဟဲလၢပၢ်အအိၣ်, ဒီးကမ့ၢ်ဒၣ်ဝဲတၢ်ဘၣ်ပၢ်သးဘိယွၤသးအဂီၢ်ဆိၣ်ဂ့ၤဘၣ်န့ၣ်တက့ၢ်. ပၢ်ဧၢ, ဒ်န့ၣ်အသိးလီၤ. ဆိၣ်ဂ့ၤဘၣ်စ့ၢ်ကီးပလီမ့ၣ်အူ, ပစဲးဖီကဟၣ် ပ line connection ကိးမံၤကိးမံၤဒဲး, တၢ်ခဲလၢာ်ကလဲၤသးလၢအဂ့ၢ်ဝီဘၣ်လီၢ်ဘၣ်စး, ဒီးကစၢ်အဖိမုၣ်ဖိခွါလၢအအိၣ်လၢတၢ်လီၢ်အယံၤသ့ၣ်တဖၣ်စ့ၢ်ကီး ကနၢ်ဟူဘၣ်ဝဲတၢ်ဂ့ၤဂ့ၤဘၣ်ဘၣ်, ရှဲရှဲလဲလဲဖီခိၣ်အဂီၢ် ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီး မုၢ်တဂီၤညါအံၤ ပတၢ်စံးထီၣ်ပတြၢၤနၤန့ၣ် ကမ့ၢ်ဒၣ်ဝဲတၢ်ဘၣ်နသး, ပတၢ်လုၢ် ကမ့ၢ်ဒၣ်ဝဲတၢ်လုၢ်ဆိးကဲၤနၢမူလၢထီၣ်ဘးဆူ ကစၢ်သးဘိယွၤအဂီၢ် ဆိၣ်ဂ့ၤသးညီမၤစၢၤပှၤ, ဝံသးစူၤလီၤ အိၣ်ဒီးပှၤ ပၢၤပှၤ ဆှၢပှၤ ထူၣ်စုနဲၣ်ကျဲပှၤ ဆိၣ်ဂ့ၤပှၤ, လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ, ပစံးဘျုးနၤ, ဒီးပဒိးအၢၣ်လီၤတၢ်ခဲလၢာ်လၢနစုပူၤလီၤပၢ်ဧၢ, အၤမ့ၣ်. ပဝဲကိးဒံးနီၢ်ဂၤဒဲးလီၤ. ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤအဂီၢ် ထါအသီန့ၣ် 47, ထါအသီန့ၣ် 47, သ့ၣ်နီၣ်ယွၤအဘျုး, အိၣ်ဝဲဒၣ်ယဲၢ်ဆၢ, ဝံသးစူၤ ပကသးဝံၣ်အီၤကိးဆၢဒဲးန့ၣ်တက့ၢ်. လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံးနီၢ်ဂၤဒဲး လၢသးအိၣ်စံးထီၣ်ပတြၢၤ ကစၢ်သးဘိယွၤမ့ၢ်ဂ့ၤ, ဖံဖံလၢအဆှၢပှၤလၢတၢ်ဒ့မ့ၢ်ဂ့ၤ ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. မုၢ်တဂီၤညါအံၤန့ၣ်လီၤ ပှၤလၢကဟ့ၣ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သးန့ၣ် မ့ၢ်ဝဲဒၣ် ပသရၣ်မုၣ်လါရိမူန့ၣ်လီၤ. ခဲအံၤန့ၣ်ဖံးလီၤတၢ်ဆၢကတီၢ်လၢအဝဲအစုပူၤလီၤ. တၢ်ဆိကတၢၢ်န့ၣ် သးခုစံးဘျုးဘၣ်ဝဲဒၣ်ကစၢ်ယွၤအဘျုးအဖှိၣ်ဒိၣ်မး လၢအမၤဘၣ်ဒၣ်တၢ်ဂ့ၤ လၢယဂီၢ်အဃိန့ၣ် ယစံးဘျုးဘၣ်အီၤဒိၣ်မးန့ၣ်လီၤ. ဒီးတဂီၤညါအံၤစ့ၢ်ကီး ယဒိးန့ၢ်ဘၣ်ဒၣ်တၢ်ခွဲးတၢ်ယာ် လၢပပၢ်သရၣ်ဒိၣ်ဟ့ၣ်ခွဲးယာ်ယၤလၢ ယကဘၣ်အုၣ်ယသး လၢယတၢ်လဲၤခီဖျိအဂ့ၢ်အဃိန့ၣ် ယစံးဘျုးဘၣ်စ့ၢ်ကီး ပၢ်သရၣ်ဒိၣ် ဒီးယွၤအပှၤဂီၢ်မုၢ်ကိးဒံကိးနီၢ်ဂၤဒဲးလၢ ဟ့ၣ်ခွဲးဟ့ၣ်ယာ်ယၤလၢ ယကအုၣ်ဘၣ်ယသးအဃိန့ၣ်လီၤ. လၢယတၢ်လဲၤခီဖျိအပူၤန့ၣ် တဂီၤညါအံၤဘၣ်နီၤ လၢယသးသမူအတၢ်လဲၤကျဲလၢကစၢ်ယွၤဆှၢခီဖျိတ့ၢ်ယၤန့ၣ် တၢ်ဂ့ၢ်န့ၣ်ယပာ်လီၤဝဲဒၣ်လၢယွၤအဘျုးအဃိဘၣ်နီၤ, လၢယွၤအဘျုးအဃိ အဆိကတၢၢ်ယမ့ၢ်တဲန့ၣ် ယမံၤဘၣ်နီၤ, ယမံၤန့ၣ် လၢယနီၢ်ဆံးအခါန့ၣ် ပှၤကိးယၤလၢလါဃိာ်မူဘၣ်နီၤ, လါဃိာ်န့ၣ်မ့ၢ်ဝဲဒၣ်လါ 7 လါတလါဘၣ်နီၤ, ဘၣ်ဒ်န့ၣ် ယပၢ်န့ၣ်တဲဝဲဒၣ်လၢနအိၣ်ဖျဲၣ်လါဃိာ်အဃိန့ၣ်ဒီး နဂၤပှၤကိးန့ၣ် နမံၤလၢဝၤစိၤမူဒီး ဝၤစိၤလါဘၣ်နီၤ, ဘၣ်ဒီးယမံၤအန့ၣ်လဲၤအိၣ်ခံယူၢ်ဘၣ်နီၤ, ယမံၤလဲၤအိၣ်ခံယူၢ်, ဘၣ်ဒ်န့ၣ် ယထီၣ်မူၤစူၤန့ၣ် ယဖျိထီၣ်န့ၣ် ယဖျိထီၣ်လၢလါဃိာ်လီၤ, ယဖျိထီၣ်လၢလါဃိာ် ဘၣ်ဆၣ်သနာ်က့န့ၣ် ယလဲၤအါ နဂၤဘၣ်နီၤ ယကလဲၤထီၣ်ကဒီးလၢအနဂၤတီၤကၠိဘၣ်ဒ်န့ၣ် ယလဲၤဟ့ၣ်ထီၣ်ယမံၤလါဃိာ်ဘၣ်ဒ်န့ၣ် သရၣ်မုၣ်ဖဲန့ၣ် အကွဲးယမံၤလၢလါဃိာ်တဘၣ်ဘၣ်, ယၤမးယပီမးတဘၣ်ဘၣ်, နဂၤလါဃိာ်ဘၣ်နီၤ ဘၣ်ဒ်သရၣ်မုၣ်ဖဲန့ၣ် ကွဲးတက့ၢ်န့ၣ်လၢလါရိမူ, ဘၣ်ယမံၤအိၣ်ဖျိခဲကနံၣ်အံၤဘၣ်နီၤ, လၢယမံၤတဖျၢၣ်အဃိန့ၣ် တၢ်ကီတၢ်ခဲန့ၣ်အိၣ်ထီၣ်ဘၣ်နီၤ, ယဝဲၢ်အနဂၤ သရၣ်မုၣ်လၢခံန့ၣ် အဝဲသးကလဲၤဟံးလီၤတတီၤအီၤလဲၤမးဘၣ်နီၤ, ယမံၤလၢအဲၣ်ဒိးစူးစ့အကိးန့ၣ် အိၣ်လၢဝၤစိၤမူအဃိန့ၣ် ပှၤဘၣ်မၤဘၣ်လီၤယမံၤလီၤ, ဘၣ်ဆၣ်သနာ်က့န့ၣ် တၢ်ခဲလၢာ်ဘၣ်ဘျီးဘၣ်ဒါဒၣ်, ဒီးယမံၤန့ၣ်ခဲန့ၣ် အိၣ်တ့ၢ်ဒၣ် လါရိမူဘၣ်နီၤ, မ့ၢ်လၢဟံၣ်ဒီးအါဒၣ်တက့ၢ် ပှၤကိးယၤလၢ အနဂၤဝၤစိၤဝၤစိၤလီၤဘၣ်နီၤ, မ့ၢ်ဒၣ်လၢကစၢ်ယွၤဘျုးအဖှိၣ်အဃိန့ၣ် အန့ၣ် ယဒိးန့ၢ်ဘၣ်ဒၣ်မံၤဒ်သိးအံၤဘၣ်နီၤ, ယမံၤန့ၣ် နတၢ်အိၣ်ဖှိၣ်သရၣ်န့ၣ် ကးယၤဘၣ်နီၤ, တဲနမံၤတဖျၢၣ်န့ၣ်ဒီးတမုာ်ဘၣ်ဒီး နတၢ်ခီပညီလၢတအိၣ်ဘၣ်ဒီး ဘၣ်ယတဲဆၢက့ၤအီၤဘၣ်နီၤ, ယတဲလၢ ယမံၤန့ၣ် အခိၣ်တီန့ၣ်လါပာ်ဘၣ်နီၤ, လါန့ၣ် အဝဲန့ၣ်ကဘၣ်ဟ့ၣ်ထီၣ်ဝဲဒၣ်တၢ်ကပီၤဘၣ်နီၤ, ယတဲဆၢက့ၤန့ၣ်စ့ၢ် ဒ်န့ၣ်အသိး ဒ်တၢ်သးဝံၣ်ဖိစံးဝဲဒၣ် ပမ့ၢ်တအိၣ်မူဘၣ်န့ၣ်လၢကထိကလးဘၣ်ဆၣ်သနာ်က့ဒီး ပကဘၣ်လဲၤခီဖျိဘၣ်ဒၣ် တၢ်လွဲၢ်သ့ၣ်တဖၣ်န့ၣ် အါမးဒၣ် မိၢ်ပၢ်သရၣ်သမါဒီးပဒီပုၢ်ဒီဝဲၢ်လၢဆ့ၣ်နီၤဝဲဒၣ်လၢသရိာ်စိမိၤဖံသ့ၣ်တဖၣ် တနီၤနီၤန့ၣ် ကဘၣ်လဲၤခီဖျိဒၣ်တၢ်လွဲၢ်အါမးလၢအသးသမူအတၢ်လဲၤခီဖျိအပူၤလံ. ဒီးယနီၢ်ကစၢ်ဒၣ်ယဲစ့ၢ်ကီး တဂီၤညါအံၤလၢ ကဟ့ၣ်ဝဲဒၣ်တၢ်ဟ့ၣ်ခီဟ့ၣ်နီၤဘၣ်ဃးဒီးတၢ်အုၣ်အသးန့ၣ် ယပာ်လီၤဝဲဒၣ်လံာ်စီဆှံသၢတီၤဘၣ်နီၤ. တၢတတီၤန့ၣ် ဘၣ်ဃးဒၣ်ဒီးလံာ်တၢ်ကတိၤဒိအဆၢဒိၣ် 4 အဆၢဖိ 7 တုၤလၢ 9 ဘၣ်နီၤ. တကတီၢ်ညါအံၤမ့ၢ်ဝဲဒၣ်ယတၢ်လဲၤခီဖျိလၢအမ့ၢ်ဝဲဒၣ် တၢ်မၤလိမၤဒိးအကတီၢ်ဘၣ်နီၤ. လံာ်တၢ်ကတိၤဒိအဆၢဒိၣ် 4 အဆၢဖိ 7 တုၤလၢ 9, တၢ်ခိၣ်ကျၢၢ်န့ၣ် မ့ၢ်တၢ်ကူၣ်သ့လီၤ. မၤန့ၢ်တၢ်ကူၣ်သ့တက့ၢ်. ဒီးမၤန့ၢ်တၢ်ကူၣ်တၢ်ဆးလၢနမၤတၢ်ခဲလၢာ်န့ၣ်တက့ၢ်. ပာ်ထီၣ်ထီအီၤတက့ၢ်. ဒီးကပာ်ထီၣ်ထီနၤလီၤ. တုၤနဖိးအီၤဒီး ကမၤလၤကပီၤနၤလီၤ. ကဟ့ၣ်နခိၣ်လၢခိၣ်ကျီအဃံအလၤ, ကဟ့ၣ်နၤလၢခိၣ်သလုးအဃံအလၤလီၤ. ဘၣ်ဃးလၢတၢ် လံာ်စီဆှံတဆၢအံၤန့ၣ် လၢယမၤလိတၢ်ကတီၢ်န့ၣ် ယပာ်ဒ်အမ့ၢ်ယမီထိၣ်အသိး, ဘၣ်မနုၤလၢအဃိလဲၣ်န့ၣ် လၢယနီၢ်ဆံးဆံးအခါန့ၣ် ဒ်သိးလၢ အန့ၣ် သရၣ်မုၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်မ့ၢ်ဟဲသိၣ်လိနဲၣ်ယူၤပှၤလၢ တၢ်ကိၢ်ခါတၢ်မၤလိန့ၣ် အဝဲသ့ၣ်တဖၣ်န့ၣ် ကၠိမ့ၢ်ပျၢ်ဆၢကတီၢ်ဘၣ်နီၤ, ကၠိမ့ၢ်ပျၢ်ဆၢကတီၢ်န့ၣ် အဝဲသ့ၣ်တဖၣ်ဘၣ်တၢ်မၤလၤကပီၤအီၤ, ဘၣ်တၢ်ဒ်လံာ်ထီၣ်လၢ ဖီကီၢ်သ့ၣ်တဖၣ်န့ၣ် ယသဘီကၢ်ဘၣ်နီၤ, ယဆၢမုၢ်လၢ်လၢယမ့ၢ်ဒိၣ်ထီၣ်န့ၣ် ယကဒိးန့ၢ်ဘၣ်ဒၣ်ဘၣ်နီၤ. အဃိဒီးလၢနဂၤယထီၣ်မူၤစူၤ, ယထီၣ်မူၤစူၤထီၣ်ဒၣ်တတီၤတတီၤဒီးယဖျိထီၣ်ဒၣ်, ဒီးယမ့ၢ်တဲန့ၣ်လၢယဒီပုၢ်ဝဲၢ်အကျါန့ၣ် ယဘၣ်ဆိၣ်ဂ့ၤကတၢၢ်ဘၣ်နီၤ. လၢယဒီပုၢ်ဝဲၢ်အကျါန့ၣ် ယဘၣ်ဆိၣ်ဂ့ၤကတၢၢ် ဘၣ်မနုၤအဃိလဲၣ်န့ၣ် ယဝဲၢ်လၢယဖီခိၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ယဝဲၢ်လၢယဖီခိၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်ထီၣ်ကၠိန့ၣ် ပတုာ်ဘၣ်ကၠိဘၣ်နီၤ. ယၤန့ၣ်စးထီၣ်လၢမုၢ်တနံၤလၢယထီၣ်ကၠိန့ၣ် တုၤလၢခဲကနံၣ်န့ၣ် ယတပတုာ်ဘၣ်ကၠိနီတနံၤဒံးဘၣ်. ဒီးလံာ်လဲၢ်သ့ၣ်တဖၣ်စ့ၢ်ကီးန့ၣ် ယတယံာ်လၢၤအီၤဘၣ်ဘၣ်နီၤ. ဒ်န့ၣ်အသိး, ဒီးလၢယွၤမၤတၢ်ဒိၣ်လၢယဃိန့ၣ် ဖဲလၢယနီၢ်ဆံးဆံးအခါန့ၣ် ယပလၢၢ်ဘၣ်ဒၣ်လၢကစၢ်ယွၤန့ၣ်ဟ့ၣ်ဝဲဒၣ်ယၤလၢပၣ်ရမံၤလၢ ယမ့ၢ်ဒိၣ်ထီၣ်န့ၣ် ယအဲၣ်ဒိးမၤဒၣ်ကစၢ်ယွၤတၢ်သးခုကစီၣ်တၢ်ဖံးတၢ်မၤဘၣ်နီၤ. လၢယအိၣ်ဝဲဒၣ် 14 လံန့ၣ် ယၤ ယမံမံဘၣ်နီၤ, ယမံမံန့ၣ် ယပာ်ဝဲဒၣ် လံာ်စီဆှံလၢယခိၣ်ထးလၢယအိၣ်ဝဲဒၣ်န့ၣ် 14 လံလံ. ဘၣ်ဒ်န့ၣ် တဘျီန့ၣ်ဘၣ်နီၤ, တဘျီန့ၣ် ယမၤတကဲဘၣ်နီၤ, ယမၤတကဲ ယမိၢ်ယပၢ်သ့ၣ်တဖၣ်ဃ့ဘါထုကဖၣ်လၢယဂီၢ်, ယနီၢ်ကစၢ်ဒၣ်ယဲဒ်ဖိသၣ်အသိးဘၣ်နီၤ, ဒ်ဖိသၣ်အသိးန့ၣ် ယဃ့ဘါထုကဖၣ်လၢကစၢ်ယွၤအအိၣ်, ဘၣ်ဒ်န့ၣ် တနၤန့ၣ် အနဂၤတၢ်ကိၢ်ထီၣ်ပသ့ဘၣ်နီၤ, တၢ်ကိၢ်ထီၣ်ပသ့ဘၣ် ယဃ့ဘါထုကဖၣ်ဘၣ်နီၤ, ယဃ့ဘါထုကဖၣ်ဘၣ်ဒ်န့ၣ်ဒီး အန့ၣ် ဖဲန့ၣ်အခါယအိၣ်ဒံးဒၣ် 20 လီၤဘၣ်နီၤ, ယပလၢၢ်ဘၣ်ဒၣ်လၢတၢ်မံမီၢ်ပူၤန့ၣ် ယထံၣ်ဘၣ်ဒၣ်လၢ အန့ၣ် မူခိၣ်ကလူးဘၣ်နီၤ, မူခိၣ်ကလူးန့ၣ် အဝဲတဲ လၢယတၢ်မံမီၢ်ယတၢ်တထံၣ်ဘၣ်လီၤဘၣ်နီၤ, လၢတၢ်မံမီၢ်ယထံၣ်ဝဲဒၣ်လၢပှၤဝါတဂၤန့ၣ် ဟဲဆ့ၣ်နီၤလၢယခိၣ်ထးဘၣ်ဒ်န့ၣ်ဒီး တၢ်ဟံးထီၣ်ကွံာ်ဝဲဒၣ် တၢ်ဆူးတၢ်ဆါတၢ်ကိၢ်လၢအအိၣ်လၢယလိၤခဲလၢာ်ဘၣ်နီၤ. ဖဲန့ၣ်အဆၢကတီၢ်ဘၣ်န့ၣ် ယပၢၢ်ထီၣ်ဒၣ်လၢအဂီၢ်ဘၣ်ဒ်န့ၣ် တၢ်ကိၢ်တၢ်ဆူးတၢ်ဆါလၢအအိၣ်လၢယလိၤသ့ၣ်တဖၣ်န့ၣ် ဟါမၢ်ဝဲဒၣ်ဘၣ်နီၤ. အဃိဒီး အဖိသၣ်တၢ်ထုကဖၣ်ဒၣ်လဲာ်န့ၣ် ကစၢ်ယွၤဒိကနၣ်သ့အသိးန့ၣ် ပဝဲလၢအမ့ၢ်ဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်စ့ၢ်ကီးန့ၣ် ပမ့ၢ်ဃ့တၢ်လၢကစၢ်ယွၤအအိၣ်န့ၣ် ကစၢ်ယွၤကမၤလၢပှဲၤန့ၢ်ပှၤသပှၢ်ကတၢၢ်စ့ၢ်ကီးန့ၣ်လီၤ. ဒီးလၢယတၢ်မၤလိမၤဒိးအပူၤန့ၣ် ယမၤလိဘၣ်ဒၣ်တတီၤဘၣ်တတီၤ, ဒီး ခီဖျိလၢထံကီၢ်တၢ်အိၣ်သးအဃိန့ၣ် ပဘၣ်ဃ့ၢ်ဒၣ်ဘၣ်နီၤ, လၢ 2022 ဖဲန့ၣ်ကဘၣ်ဃ့ၢ်ဒၣ်, တၢ်လၢယၤန့ၣ် ယွၤမၤတၢ်ဒိၣ်လၢယဂီၢ်လီၤ. မ့တမ့ၢ်လၢ အန့ၣ် ပမ့ၢ်တဃ့ၢ်မှံဟးဖျိးဘၣ်န့ၣ် ယသူၣ်ဘံတသ့အီၤ, ယနဂၤ ယကူဘံအီၤတသ့ဘၣ်, ခီဖျိလၢယွၤမၤတၢ်ဒိၣ်လၢယဃိန့ၣ် ယလဲၤအိၣ်ဘၣ်ဒၣ် ပဃ့ၢ်ဝဲဒ်န့ၣ် ပလဲၤအိၣ်ဘၣ်ဒၣ်လၢပှၢ်ပူၤဘၣ်နီၤ, ပှၢ်ပူၤဘၣ်ဒ်န့ၣ် ယကူဘံသ့ထီၣ် နဂၤ ယသူၣ်ဘံလၢသ့ထီၣ်ဘၣ်နီၤ, ဘၣ်မနုၤအဃိလၢန့ၣ် အန့ၣ်တချုးဒံးလၢထံကီၢ်တၢ်အိၣ်သးဒံးဘၣ်န့ၣ် ယအိၣ်ဒၣ်လၢဟံၣ်လီၤဘၣ်နီၤ, ယမါတခါလီၤလၢခီပျီပူၤဘၣ်, အဃိဒီး ယသ့ၣ်ညါဘၣ်ဒၣ်လၢကစၢ်ယွၤဆိၣ်ဂ့ၤယၤ, ဘၣ်ဒ်န့ၣ် ယလဲၤဝဲဒၣ်လၢပှၢ်ပူၤ ဘၣ်ဒ်န့ၣ် ပကဘၣ်လဲၤထီၣ်ဝဲဒၣ်ကၠိဘၣ်နီၤ, ပကဘၣ်လဲၤထီၣ်ဒၣ်လၢဒဲကဝီၤဘၣ်နီၤ, တၢ်ကီတၢ်ခဲအနဂၤတၢ်ခုယၤဖဲန့ၣ်ဒဲကဝီၤဘၣ်ဒ်န့ၣ် ပလဲၤတုၤဘၣ်နီၤ, ပလဲၤတုၤတၢ်လၢယၤန့ၣ် ပှၤမ့ၢ်ခံလဲၣ်ယၤန့ၣ် ပှၤသ့ၣ်ညါလီၤမးဒီး ယၤန့ၣ် ယမလဲၤတဲဘၣ်နီၤ, လၢနံၤမလဲၤမလဲၤ လၢနံၤမလဲၤမလဲၤလီၤ, နံၤခဲလၢာ်လီၤ. ဘၣ်ဒ်ယလဲၤတုၤ ဘၣ်ဒ် ယလဲၤန့ၣ် ယလဲၤဘၣ် ယလဲၤတုၤလၢမုၢ်လွံၢ်နံၤမးနီၤ, မုၢ်လွံၢ်နံၤဘၣ်ဒ်န့ၣ် အန့ၣ် ဘီဒဲၣ်ခိၣ်န့ၣ် သံကွၢ်ယၤဘၣ်နီၤ, ဘီဒဲၣ်ခိၣ်လၢ အန့ၣ် ယဖါတံၢ်ဖဲန့ၣ် အဒီ ယဖးဃိသး, ဘၣ်ဒ်သံကွၢ်ယၤလၢတဲနကထီၣ်ကၠိဧါ, ယတဲယကထီၣ်, အန့ၣ်ယလဲၤတုၤမုၢ်လွံၢ်နံၤဘၣ်နီၤ, ယလဲၤတုၤမုၢ်လွံၢ်နံၤ မုၢ်ယဲၢ်နံၤန့ၣ် ယလဲၤအကၠိတဘျီဃီလီၤ, မုၢ်ယဲၢ်နံၤယလဲၤအကၠိ မုၢ်ဃုနံၤန့ၣ် ယလဲၤအိၣ်ဘီဒဲၣ်တဘျီဃီလီၤ. ယလဲၤအိၣ်လၢဘီဒဲၣ်က့ ယကွၢ်ပသ့ သကိးဖိခွါမဲာ်န့ၣ် လီၤအဲၣ်လီၤကွံပသ့ ယၤန့ၣ် ယအိၣ်ဆိပသ့ၣ်ညါကျါတဂၤ, ဘၣ်ဆၣ်သနာ်က့န့ၣ် ယၤန့ၣ် တတီ အငယ်စိတ်မရှိဘူးပေါ့နော်, ယၤန့ၣ်တၢ်ထံၣ်ဆံးလီၤ ယတၢ်နတိာ်နီတစဲးဘၣ်, ဘၣ်ဒ်န့ၣ် ယလဲၤအိၣ် ယယံာ်လီၤ ဘၣ်ဒ်န့ၣ် ပခံဘၣ်နီၤ, ဘၣ် ဖဲန့ၣ်ခါန့ၣ် ယလဲၤတုၤ ယလဲၤထီၣ်ကၠိန့ၣ်အိၣ်ဝဲဒၣ် 6 နလါဖဲသးကလၢာ် ဘၣ်ဒ် ကီလၢပဂီၢ်ဘၣ်နီၤ, ပလံာ်န့ၣ်စဲးခံလၢပဂီၢ်န့ၣ် လဲၤဖးယံၤဘၣ်နီၤ, ဘၣ်ဒ်န့ၣ် ယကဘၣ်လူၤပသ့လံာ်သ့ၣ်တဖၣ်ဘၣ်နီၤ, ယကဘၣ်ဖးပသ့လံာ်သ့ၣ်တဖၣ် တၢ်ဒိးစဲးတၢတၢတဘျီဘၣ်နီၤ, မ့ၢ်တဲလၢယမၤလိတၢ်န့ၣ် တၢ်ဒိးစဲးတၢတၢတဘျီန့ၣ် ယမၤလိဝဲဒၣ် ယဖးဒၣ်လံာ်န့ၣ် ဟါခီန့ၣ်တုၤလၢ 12 နၣ်ရံၣ်နၤ, ဘၣ်မနုၤလၢအဃိန့ၣ် လံာ်သ့ၣ်တဖၣ်န့ၣ် ကီဒၣ်လၢယဂီၢ်ဘၣ်နီၤ, ဘၣ်ဒ်န့ၣ် ယဖျဲးဒၣ်တၢ်ဒိးစဲးန့ၣ် ယမ့ၢ်တဲန့ၣ် ယဟီၣ်ခိၣ်ဂီၤနီၤ, ယဟီၣ်ခိၣ်ဂီၤန့ၣ် ယဖးပသ့လံာ်မး, ယဟီၣ်ခိၣ်ဂီၤန့ၣ် နံၣ်လီၤ 18 မးလီၤဘၣ်နီၤ, ဘၣ်ဒ်န့ၣ် အန့ၣ် ယဆိကမိၣ်သးလၢယၤန့ၣ် ယဖီၣ်န့ၢ်စှၤကတၢၢ်န့ၣ်ဘၣ်နီၤ, ယသကိးဖိသ့ၣ်တဖၣ်န့ၣ် အဖီၣ်အိၣ်လီၤ တနီၤန့ၣ်နွံမး အန့ၣ် ဃိးမးလီၤဘၣ်နီၤ, အဃိန့ၣ် ယသးဂ့ၤအဘၣ်န့ၣ်ဆူၣ်ထီၣ်ဝဲဒၣ်လၢ ယတၢ်ကျဲးစၢးအဖီခိၣ်လီၤဘၣ်နီၤ, ဘၣ်မနုၤအဃိလၢန့ၣ် ယလဲၤကၠိန့ၣ် စဲးခံဒၣ်လၢယဂီၢ်အဃိတစဲး, ဘၣ်ဒ်န့ၣ် ယပထီၣ်ဝဲဒၣ်အတီၢ်ဆံဖဲန့ၣ် တဝီဘၣ်တဝီ ပထီၣ်ထီၣ်ထီၣ်ဘၣ်ဒ်န့ၣ် တုၤဝဲဒၣ်လၢတၢ်ဒိးစဲးအကတၢၢ်တဘျီဘၣ်နီၤ, တၢ်ဒိးစဲးအကတၢၢ်တဘျီဘၣ်ဒ်န့ၣ် ယမိၢ်န့ၣ် အလဲၤအိၣ်ဝဲတမုာ်ဘၣ်နီၤ, လၢဒဲကဝီၤဖဲန့ၣ် အလဲၤအိၣ်ဝဲတမုာ်ဘၣ် တၢ်ကဟဲက့ၤဝဲဒၣ်, တၢ်ကဟဲက့ၤဝဲဒၣ်ဘၣ်ဒ်န့ၣ် တဲဝဲတၢ်ကဟဲက့ၤကိးဃုာ်လၢယၤဘၣ်နီၤ, တၢ်ကဟဲက့ၤကိးဃုာ်လၢယၤ ဘၣ်ယၤန့ၣ် သရၣ်မုၣ်ဟံၣ်ဃာ်ပှၤလံာ်ဘၣ်နီၤ, ဘၣ်ဒ် ယဖးန့ၣ်ဟံၣ်ဃာ်ပှၤန့ၣ် ပကၠိန့ၣ်ပ့ၤဝဲဒၣ် ခံနွံသၢနွံလီၤဘၣ်နီၤ, မ့ၢ်လၢအတီၢ် 10 အပှဲၤန့ၣ် မ့ၢ်လၢတီၢ်ဂၤန့ၣ် အဝဲသ့ၣ်တဖၣ်ဖျဲးဒၣ်ဒီးစဲး မ့မ့ၢ်လၢပဂီၢ်န့ၣ် စးကဲးဆံး, ဘီဒ်န့ၣ် ပဖးသကိး ပဖးလံာ်ဘီ ယမိၢ်တဲဒၣ်တဲ တၢ်ကက့ၤဒီးတၢ်က့ၤကိးဃုာ်ယၤ ဘီဟဲတဲဒၣ်လၢယဘီဒီခိၣ်ဘီနီၤ, ယဟဲတဲဒၣ်လၢယဘီဒီခိၣ်တဲဝဲဒၣ်ဒီး တၢ်မ့ၢ်က့ၤန့ၣ် တၢ်က့ၤကိးတၢ်ဖိမံၤဘီနီၤ, ဘီဒ်န့ၣ် အနဂၤတဂၤဘီဒီခိၣ်သံကွၢ်ယၤဘီနီၤ, တဲတဲနကက့ၤပိာ်နမိၢ်အခံဧါဒီး, ဘီဒ်န့ၣ် မ့မ့ၢ်လၢယၤတဂၤန့ၣ် ယမိၢ်မ့ၢ်က့ၤကိးယၤန့ၣ် ယကက့ၤပိာ်အခံလီၤ. ယမိၢ်မ့ၢ်တဲလၢအိၣ်တ့ၢ်န့ၣ် ယကအိၣ်တ့ၢ်လီၤ. ဖဲန့ၣ်အဆၢကတီၢ်ဘီဒ်န့ၣ် တဂၤဘီဒီခိၣ်န့ၣ် တဲဒၣ်ယမိၢ်ဘီနီၤ, တဲဒၣ်လၢကွၢ်ဖဲနသးလီၤဒီး နမ့ၢ်ဆိကမိၣ်လၢနဖိမံၤအရှံယံန့ၣ်ပာ်တ့ၢ်ဘီနီၤ, တၢ်ဒိးစဲးအိၣ်တ့ၢ်လၢအကတၢၢ်တဘျီလီၤဒီး ဖဲန့ၣ်အဆၢကတီၢ်ဘီဒ်န့ၣ်ဒီး ယမိၢ်တဲတဲ အိၣ်တ့ၢ်ဘီနီၤ, ဘီယအိၣ်တ့ၢ်, ဘီဒ်န့ၣ် လၢတၢ်ဒိးစဲးအဂီၢ်န့ၣ် ဒ်တၢ်သ့လၢအိၣ်ဒီးယၤန့ၣ် ယဖးလံာ်ဘီနီၤ, ယဖးလံာ်ဘီဒ်န့ၣ် ဖဲမ့ၢ်တဲလၢဖုၣ်လၢကစၢ်ယွၤအဘျုးန့ၣ် ပဒိးစဲးဘၣ်ဝံၤ, ပဒိးစဲးဘၣ်ဝံၤဘီဒ်န့ၣ် တၢ်ဒိးစဲးအဖီသ့ၣ်တဖၣ်ဘီနီၤ, အစ့န့ၣ်ကထွဲဒၣ်လၢ လါလွံၢ်လါတလါဘီနီၤ, ဖဲန့ၣ်အဆၢကတီၢ်ဘီဒ်န့ၣ် ပမ့ၢ်တဲလၢဖုၣ်န့ၣ် အန့ၣ် အစ့ထွဲဘီနီၤ, ဘီဒ်န့ၣ် ဒဲကဝီၤနွံဘ့ၣ်ဘၣ်, ဒဲကဝီၤနွံဘ့ၣ်န့ၣ် ပှၤကၠိဖိန့ၣ်အိၣ်ဝဲဒၣ် 400 ဘျဲၣ်ဘီနီၤ, 400 လၢ 500 ဒ်န့ၣ်ဘၣ်ခီ ဘီဒ်န့ၣ် သရၣ်မုၣ်သ့ၣ်တဖၣ်န့ၣ် ဟဲကျးလီၤဒၣ်ပှၤမံၤပှၤသၣ်သ့ၣ်တဖၣ် ဖဲန့ၣ်အဆၢကတီၢ်န့ၣ် ယဃ့ဘါထုကဖၣ်လၢကစၢ်ယွၤဘီနီၤ, ယတဲကစၢ်ယွၤ နမ့ၢ်မၤစၢၤယၤလၢယမ့ၢ်ဖျိထီၣ်ဘၣ်ဒၣ်အတီၢ်တဆံန့ၣ် ယကဟဲက့ၤအုၣ်ယသးဘီနီၤ, ယကဟဲက့ၤအုၣ်သးလၢ မိၢ်တၢ်ဖှိၣ်လၢနအိၣ်ရှဲဘီနီၤ, ယတဲဒ်န့ၣ်စ့ၢ်, ဘီဒ်န့ၣ် အန့ၣ် မ့ၢ်ကျးလီၤလံာ်ဝံၤ, မ့ၢ်ကျးလီၤလံာ်ဝံၤ ယလဲၤကွၢ်ချံခံဘျီ ယတထံၣ်ယမံၤဘၣ်ဘီနီၤ, ယတထံၣ်ယမံၤဘၣ်ဘီ ယသးကနီၤပသ့ဘီဒီး ယတခွါမုၣ်န့ၣ် အဝဲတဲကနီၤလီၤ ယသးဒ်တဲဝဲဒၣ်ဒီး နမ့ၢ်တဖျိဘၣ်နသးမၤဒ်လဲၣ်ဟီလဲၣ်ဒီး ယတဲဒ် ယတီတဘၣ်ဘၣ်န့ၣ် ဘီဒီး ယသံကွၢ်ယသကိးဖိလၢဟဲဝါဘီနီၤ လၢ တကၠိဒၣ်ဘီနီၤ, ဘီဒီးအဝဲသ့ၣ်တဖၣ် ဆှၢန့ၢ်ယၤလၢယမံၤတပၤ ဖဲန့ၣ်အဆၢကတီၢ်ဘီဒ်န့ၣ် ယတဲတစံးနၤဒံးဘၣ် ယသးလဲၤကွၢ်ကဒီးသၢဘျီတဘျီပှဲၤထီၣ်ဘီနီၤ, ယလဲၤကွၢ်ဘီန့ၣ် ယထံၣ်ယမံၤဘီနီၤ, ယထံၣ်ယမံၤ ယသးခုဒိၣ်မး, ဒီးယစံးဘျုးဘၣ်ဒၣ်ကစၢ်ယွၤလၢမၤတၢ်ဒိၣ်လၢယဃိ, လၢယတၢ်မၤလိစးထီၣ်ဝဲဒၣ်လၢမူစူၣ်ဘီနီၤ, တၢ်မၤလိစးထီၣ်ဝဲဒၣ်လၢမူစူၣ်တုၤဝဲဒၣ်လၢအတီၢ်ဆံန့ၣ် ယမၤလိဘၣ်ဒၣ်တၢ်ဂ့ၤဂ့ၤဘၣ်ဘၣ်ဘီနီၤ, အဃိန့ၣ် ယစံးဘျုးဘၣ်ဒၣ်ကစၢ်ယွၤဒိၣ်မး ဒီးအဲၣ်ဒိးဟ့ၣ်ဂံၢ်ဘါစ့ၢ်ကီး ပပုၢ်မ့ၢ်ဂ့ၤ ပဝဲၢ်လၢအမၤလိမၤဒိးတၢ်ကိးဒံကိးနီၢ်ဂၤဒဲးစ့ၢ်ကီးနီၤ, လၢ သုတၢ်မၤလိအပူၤန့ၣ် သုတသ့ၣ်စၢ်လီၤသုဂံၢ်သုဘါတဂ့ၤ, တၢ်ဆၢကတီၢ်န့ၣ်အိၣ်ဒၣ်ဒီးပှၤ လၢခဲကနံၣ်လၢပနီၢ်ဆံးအကတီၢ်လၢပကဘၣ်မၤလိတၢ်လီၤ. ဖဲပတုၤတၢ်လီၢ်တပူၤဂ့ၤတပူၤဂ့ၤန့ၣ် ပကမၤလိမၤဒိးသကိးတၢ်န့ၣ်တက့ၢ်. ဒီး ခံခါတခါန့ၣ် လၢ လံာ်ဖျါဒၣ်ဖဲလံာ်ထါစံးထီၣ်ပတြၢၤ 46 အဆၢဖိ 1 နီၤ, လံာ်ထါစံးထီၣ်ပတြၢၤ 46 အဆၢဖိ 1, ယွၤမ့ၢ်ယတၢ်ပူၤဖျဲးအလီၢ်ဒီးယဂံၢ်ယဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. လၢခီဖျိလၢကစၢ်ယွၤအဘျုးအဖှိၣ်အဃိန့ၣ် ယထီၣ်ဘးဒၣ်တီၢ်ဆံဒီးယဖျိထီၣ်ဘးယဒၣ်, ဒီး ယဟဲန့ၣ်ဂၤဘၣ်နီၤ, ယဟဲက့ၤလၢယဒူသဝီဒီး ယဒူသဝီန့ၣ်တဲဝဲဒၣ်လၢ ပှၤလိၣ်ဘၣ်ဒၣ် သရၣ်မုၣ်လၢကသိၣ်လိတၢ်ဘၣ်နီၤ, ယနီၢ်ကစၢ်ဒၣ်ယဲန့ၣ် လၢယတၢ်အိၣ်မူအပူၤန့ၣ် ယတမံမီၢ်ပူၤဝဲဒၣ်လၢ ယကသိၣ်လိတၢ်ဘၣ်, ယဝၤသနာ်လၢတပာ်ဘၣ်ဘၣ်နီၤ, လၢယတၢ်အိၣ်မူအပူၤန့ၣ် ယမံမီၢ်ပူၤန့ၣ်အိၣ်ဒၣ်လၢ တၢ်ကမၤတၢ်ကစၢ်ယွၤတၢ်ဖံးတၢ်မၤလၢအမ့ၢ်ဒၣ်တၢ်စံၣ်တဲၤလီၤမ့ၢ်ဂ့ၤ, ဒီးလၢတၢ်မၤဘျါက့ၤတၢ်လီၤဘၣ်နီၤ, ဘၣ်ဆၣ်သနာ်က့ တၢ်မၤလၢအမ့ၢ်ဒၣ်တၢ်သိၣ်က့ၤသီက့ၤစ့ၢ်ကီး မ့ၢ်စ့ၢ်ကီးကစၢ်ခရံာ်အတၢ်မၤအဒိၣ်ကတၢၢ်တမံၤလၢဟီၣ်ခိၣ်ချၢစ့ၢ်ကီးန့ၣ်လီၤ. ဒီး မ့ၢ်တဲန့ၣ် ယဟဲက့ၤဘၣ်နီၤ, ယဟဲက့ၤဒီးယသိၣ်လိဘၣ်တၢ်လၢ ပဒူသဝီပတၢ်အိၣ်တၢ်ဆိးအပူၤဖဲန့ၣ် မိၢ်ပၢ်သရၣ်သမါကိးဒံကိးနီၢ်ဂၤဒဲးစ့ၢ်ကီး ကသ့ၣ်ညါဘၣ်စ့ၢ်ကီးဒၣ်လီၤ. လၢပတၢ်မၤတခါအပူၤ ပမၤသကိးတၢ်န့ၣ် တၢ်ကီတၢ်ခဲတအိၣ်ထီၣ်ဘၣ်န့ၣ် တအိၣ်ဝဲဒၣ်နီတဘျီဘၣ်. တၢ်ကီတၢ်ခဲန့ၣ် အိၣ်ထီၣ်ဝဲဒၣ်ကလုာ်ကလုာ်လီၤ. ပသိၣ်လိနဲၣ်ယိၤတၢ်အပူၤစ့ၢ်ကီး တၢ်ကီတၢ်ခဲအိၣ်ထီၣ်ဝဲဒၣ်ကလုာ်ကလုာ်ဒီး လၢသရၣ်သရၣ်မုၣ်သ့ၣ်တဖၣ်အကျါန့ၣ် ယၤန့ၣ်ယညါစၢ်ကတၢၢ်လီၤ. ဘၣ်ဒ်န့ၣ် တဘျီဘျီန့ၣ် တၢ်ကီတၢ်ခဲမ့ၢ်အိၣ်ထီၣ်ဘၣ်ဒ်န့ၣ် ဒ်သိးလၢ လၢကၠိဖိပၢ်အဖီခိၣ်မ့ၢ်ဂ့ၤ, လၢကၠိဖိအဖီခိၣ်မ့ၢ်ဂ့ၤဘၣ်နီၤ, တၢ်ကီတၢ်ခဲအိၣ်ထီၣ်ဝဲဒၣ်သ့ လၢတၢ်မၤတခါအဖီခိၣ်ဘၣ်နီၤ. ဖဲန့ၣ်အဆၢကတီၢ်န့ၣ် သရၣ်သရၣ်မုၣ်သ့ၣ်တဖၣ်န့ၣ် တဘျီဘျီန့ၣ် အမဲာ်ထံလီၤဝဲဒၣ် ဘၣ်ဒ်န့ၣ် ယတတဲဘၣ်နီၤ, အန့ၣ် ယဖးဘၣ်ဒၣ်လံာ်တဘ့ၣ်ဘၣ်နီၤ, ယတဲအီၤလၢ မ့ၢ်အဝဲသ့ၣ်တဖၣ်န့ၣ် တူၢ်နီၣ်တတူၢ်နီၣ် ယတသ့ၣ်ညါဘၣ်ဘၣ်နီၤ, ယတဲလၢ ယဖးဘၣ်ဒၣ်လံာ်တဘ့ၣ်, လံာ်တဘ့ၣ်န့ၣ်တဲဒၣ်ပှၤလၢ ပှၤမ့ၢ်တဲပှၤလၢတၢ်ဂ့ၤဘၣ်နီၤ လၢပကဘၣ်ဘှီက့ၤပသးန့ၣ် ပကဘၣ်အိးထီၣ်ဒၣ်ပနၢ်လဲၢ်လဲၢ်ဘၣ်နီၤ, ပကဘၣ်အိးထီၣ်ပနၢ်လဲၢ်လဲၢ်လၢ ပကဘၣ်ကနၣ်ဒၣ် တၢ်ဂ့ၤလၢပှၤသူၣ်ပှၤသီပှၤလၢပကဘၣ်ဘှီက့ၤပသးဘၣ်နီၤ, မ့မ့ၢ်ပှၤမ့ၢ်တဲပှၤလၢပှၤကဒုးလီၤဃံၤပှၤန့ၣ် ပနၢ်န့ၣ် ပကဘၣ်ပာ်ဒ်ပှၤနၢ်တအၢအသိးဘၣ်နီၤ, ယတဲန့ၣ် ဘၣ်ဒ်န့ၣ် အဝဲသ့ၣ်တဖၣ်န့ၣ် လူၤပိာ်ထွဲဒၣ်ဘၣ်နီၤ, ယတၢ်သိၣ်လိနဲၣ်ယုၤတတဲတနံၤဒ် တၢ်ကီတၢ်ခဲတအိၣ်ဘၣ်, ခံနံၤတနံၤဒ် ကီဒိၣ်တစဲးဘၣ်နီၤ, တၢ်ဂ့ၢ်န့ၣ်အိၣ်ထီၣ်ဒၣ်ကလုာ်ကလုာ်အဃိန့ၣ် တဘျီဘျီဒၣ်လဲာ်န့ၣ် သရၣ်မုၣ်သ့ၣ်တဖၣ်န့ၣ် အမဲာ်ထံလီၤဒၣ်, ဘၣ်ယၤန့ၣ် အိၣ်ဒီးယဟ့ၣ်ဂံၢ်ဟ့ၣ်ဘါမညီဒီး ဒ်ငါလီၤ, ယတဲအီၤနံၤစါဘၣ်နီၤ, ဒီးလၢယတၢ်မၤလိအပူၤစ့ၢ်ကီးန့ၣ် ဖိသၣ်သ့ၣ်တဖၣ်န့ၣ် အိၣ်ဝဲဒၣ်အဂၤ 200 ဘျဲၣ်ဘၣ်နီၤ, အိၣ်ဝဲဒၣ်အဂၤ 200 ဘျဲၣ် အဝဲသ့ၣ်တဖၣ်န့ၣ် အနၢ်လိၤတနီၤအိၣ်, အနၢ်က့ၤတနီၤအိၣ်, တဘျီဘၣ်နီၤ, တဘျီန့ၣ် ပဘၣ်ဟးဘါယွၤ မ့ၢ်ဟံၣ်ဘၣ် မ့ၢ်ကွဲပှၤဘၣ်နီၤ, မ့ၢ်ကွဲပှၤတဲ မၤကၠီန့ၢ်ဖိသၣ်တၢ်သးဝံၣ်ဒီး ဘၣ်ဒ်န့ၣ်ဖိသၣ်သ့ၣ်တဖၣ်န့ၣ် ယကၠီပၠးညါတၢ်သးဝံၣ်န့ၣ် အကထူၣ်ပသံဘၣ်နီၤ, အကထူၣ်ပံပၢ်ပသံလီၤ, ဘၣ်ဒ် ယၤက့ၤယသးလီၤဘၣ်နီၤ, ယသးလီၤဘၣ် ယမဲာ်ထံလီၤ, ယမဲာ်ထံလီၤဘၣ်ဒ် ဂီၤခီတဂီၤဘၣ်ဒ် အတၢ်ဂၤကၠိခိၣ်ဟဲ, အတၢ်ဂၤကၠိခိၣ်ဟဲဘၣ် အတၢ်ဂၤကၠိခိၣ်တဲအီၤလၢ နဂၤ သုသရၣ်မုၣ်ကၠီပၠးန့ၢ်သုတၢ်သးဝံၣ်န့ၣ် ဘၣ်မနုၤသုတကနၣ်လဲၣ်, ဘၣ်မနုၤလၢသုဘၣ် သုသရၣ်မုၣ်န့ၣ် အမဲာ်ထံဘၣ်လီၤလဲၣ်ဘၣ်နီၤ. ဖဲန့ၣ်အဆၢကတီၢ်ဘၣ်ဒ်န့ၣ် အတၢ်ဂၤကၠိခိၣ်န့ၣ် ဟ့ၣ်အီၤတၢ်ကမၣ်ဘၣ်နီၤ, ဟ့ၣ်အီၤတၢ်ကမၣ်လၢကဘၣ်ဆၢထၢၣ်တၢ်လၢနီၢ်တယၢ်မဲာ်ညါ ဒီနံၤကျၢၤန့ၣ်ဘၣ်နီၤ. ဘၣ်ဆၣ်သနာ်က့ဒီး ခီဖျိလၢတၢ်ဆိၣ်ဂ့ၤလၢကၠိဖိသ့ၣ်တဖၣ်အဂီၢ်အဃိ မူခိၣ်တဘ့ၣ်န့ၣ် ဟဲအၢၣ်ထီဘၣ်နီၤ, မူခိၣ်တဘ့ၣ်န့ၣ် ဟဲအၢၣ်ထီဒၣ်ဘၣ်ဒ်န့ၣ် ဟဲအၢၣ်ထီဒၣ်ဘၣ်ဒီး အဝဲသ့ၣ်တဖၣ်န့ၣ် တတူၢ်ဘၣ်လၢတၢ်ကမၣ်ဒီနံၤကျၢၤဘၣ်ဘၣ်နီၤ, တူၢ်ဘၣ်ဒၣ်တစိၤဖိဒီးက့ၤကွၢ်န့ၣ်လၢအတီၢ်ချါအပူၤလီၤ. အဃိဒီးယအဲၣ်ဒိးတဲဒၣ်လၢ ပှၤမၤလိတၢ်ဖိကိးဒံကိးနီၢ်ဂၤဒဲးဘၣ်နီၤ, သုကအိၣ်ဒီးတၢ်ဒိကနၣ် သုသရၣ်သရၣ်မုၣ်အကလုၢ်, ခီဖျိသုဃိန့ၣ် သုသရၣ်သရၣ်မုၣ်သ့ၣ်တဖၣ် သုမိၢ်သုပၢ်သ့ၣ်တဖၣ် အမဲာ်ထံသုတလီၤဘၣ်တဂ့ၤအဂီၢ်န့ၣ် မ့ၢ်စ့ၢ်ကီးယတၢ်အဲၣ်ဒိး တဲဒုးနၢ်ပၢၢ်စ့ၢ်ကီးသုစ့ၢ်ကီးန့ၣ်လီၤ. ခံပီၣ်တီၣ်တပီၣ်တီၣ်မ့ၢ်ဒၣ်လၢ ယတၢ်သိၣ်လိနဲၣ်ယုၤခီဖျိကစၢ်ယွၤဆိၣ်ဂ့ၤယၤအဃိန့ၣ် ယသိၣ်လိနဲၣ်ယုၤဘၣ်တၢ်ခံနံၣ်လၢာ်န့ၣ် လဲၤဒၣ်တၢ်ဂ့ၤဘၣ်အဃိန့ၣ်လီၤ. ဒီးမ့ၢ်လၢသၢန့ၣ် မ့ၢ်ဝဲဒၣ်လံာ်စီဆှံဖိလၢအစံးဘၣ်ပှၤ မးသဲအဆၢဒိၣ် 7 အဆၢဖိ 7, ဃ့တၢ်တက့ၢ်ဒီးတၢ်ကဟ့ၣ်သုလီၤ. ဃုတၢ်တက့ၢ်ဒီးသုကထံၣ်န့ၢ်တၢ်လီၤ. ဒိတကျိာ်တၢ်တက့ၢ်ဒီးတၢ်ကအိးထီၣ်န့ၢ်သုအဂီၢ်လီၤ. ဒီး ခီဖျိလၢကစၢ်ယွၤအဘျုးအဃိန့ၣ် ယသိၣ်လိဘၣ်ဒၣ်တၢ်ဂ့ၤဘၣ်ဒီး ယၤန့ၣ် ယပာ်လီၤယသးလၢယကခါထီၣ်ကဒီးယခီၣ်ဘၣ်နီၤ, ဒီးယကလဲၤမၤလိဝဲဒၣ်မိၢ်လံာ်စီဆှံကၠိ ဘၣ်ဒ်န့ၣ် ယသးဟးထီၣ်န့ၣ် မ့ၢ်တအဲၣ်ဘၣ်ဘၣ်နီၤ, မ့ၢ်တအဲၣ်ဘၣ် မ့ၢ်ယုၢ်တ့ၢ်ဧါ တဲဒၣ် နဂၤနညါစၢ်ဒ်လီၤ ဒီးသိၣ်လိဘၣ်စၢၤဒၣ်ဘၣ်နီၤ, ယတဲအီၤလၢယညါစၢ်က့ၤ လၢယစိၤဒီးယဆၢကတီၢ်န့ၣ် ယအဲၣ်ဒိးလူၤဒၣ်တၢ်မၤလိလီၤဘၣ်နီၤ, ဖဲန့ၣ်အဆၢကတီၢ်န့ၣ် ယပာ်လီၤယသးဘၣ်နီၤ, ယပာ်လီၤယသးဘၣ်န့ၣ် ယမ့ၢ်ယဝဲၢ်ဟံးန့ၢ်အ phone ဒီးလၢယ phone တဘ့ၣ်အပူၤန့ၣ် ဒ်ယတဲတ့ၢ်မ့ၢ်ကဲအသိးလီၤ ယမံၤန့ၣ်အိၣ်ခံယူၤ, ဘၣ်ယကဘၣ်ထၢန့ၢ်ယမံၤဖဲလဲၣ်တယူၤမးတသ့ၣ်ညါ, ဘၣ်ဒီး အါဒၣ်တက့ၢ်န့ၣ် ယမံၤန့ၣ်လၢ လါရိစီၤ ယထၢန့ၢ်က့ၤလၢလါရိ, ဖဲန့ၣ်အဆၢကတီၢ်ဘၣ်န့ၣ် ယဖံး phone န့ၣ် ယဘၣ်ယူၤဝဲဒၣ် ခီဖျိလၢအိၣ်ထဲကီၤလၤကျိာ်ဘၣ်နီၤ, ကီၤလၤကျိာ်ဘၣ် ယခီဖျိလၢ ယဘၣ်ယူၤဝဲဒၣ်လၢတၢ်ကီတၢ်ခဲကအိၣ်ထီၣ်ဝဲဒၣ်လၢ သ့ဒီးယကွဲးကလီၤဝဲတဘၣ်အဃိဘၣ်နီၤ, ဖဲန့ၣ်အဆၢကတီၢ်ဘၣ်န့ၣ် ခီဖျိလၢကစၢ်ယွၤဘျးဖှိၣ်တၢ်ဆိၣ်ဂ့ၤဆိၣ်ဝါခဲလၢာ် ယဃုဖးဒၣ်လံာ် ဒီးယဖံးပှဲၤဘၣ်ဒၣ်ယ phone သ့ၣ်တဖၣ်န့ၣ်ဂ့ၤဘၣ်ဘၣ်န့ၣ်လီၤ. ဒီး ယဟဲဘၣ်ဒ်န့ၣ် ယကဘၣ်ဖံးဝဲဒၣ်တၢ်ဒိးစဲးဘၣ်နီၤ, မၤတနံၤပလဲၤဖံးဝံၤလံ, ကဘၣ်ဖံးဝဲတၢ်ဒိးစဲး phone န့ၣ်လီၤဒၣ်လၢ စဲးတလးဘဲဘၣ်နီၤ, အန့ၣ်လီၤဒၣ်လၢစဲးတလးဘဲ, ဘၣ်ဒ်န့ၣ် ယမၤဝံၤဝဲဒၣ်ယ phone သ့ၣ်တဖၣ်, ဘၣ်ဒ်န့ၣ် ယကဘၣ်ဖံးဝဲဒၣ်လံာ်ခံမိၤၡ့ဒီးမၢ်ကူးဘၣ်နီၤ, ဒီးယကွၢ်လီၤလီၤလံာ်စီဆှံဘ့ၣ်အပူၤဒီးထံလီၤကလီၤဝါ, ဘၣ်ဒီး ယၤန့ၣ် ယစံးအိၣ်လၢယၤန့ၣ် ယမ့ၢ်ဘၣ်ဖံးတၢ်ဒိးစဲးန့ၣ် မ့မ့ၢ်ဟ့ၣ်ယၤတၢ်ခွဲးတၢ်ယာ်တလါခံလါန့ၣ် ယဖးဃာ်လံာ်လၢတလါခံလါဘၣ်နီၤ, ယဖးဃာ်လံာ်ဝံၤဘၣ်ဒ်န့ၣ် ယအိၣ်ဒၣ်အ့စ့စ့လီၤ မ့ၢ်တုၤလၢတၢ်ဒိးစဲးဘၣ်အိၣ်လီၤ ယက့ၤနွံဒီးယိာ်လီၤဘၣ်နီၤ, ယၤန့ၣ် ယစံးန့ၣ်စ့ၢ်လၢယမၤလိတၢ်လံာ်ဘၣ်နီၤ, ဘၣ်ဒ်န့ၣ် phone န့ၣ်လီၤလၢစဲးတလးဘဲန့ၣ် ယဖးဃာ်လံာ်လၢန့ၣ်လီၤ, စဲးတလးဘဲ စဲးတလးဘဲ တလးဘဲ နလးဘဲ, နလးဘဲဖဲန့ၣ်ခါဘၣ်အိၣ်က့ၤလၢအန့ၣ်ဘၣ်နီၤ, ပတီၢ်ကၠိန့ၣ်အိၣ်ဒီးတၢ်ဒိးစဲးဘၣ်န့ၣ် ယပာ်ပတုာ်တၢ်ဖးလံာ်ဘၣ်နီၤ, ယပာ်ပတုာ်အီၤဘၣ်ဒ်န့ၣ် ယတဲလၢယတနၢ်ပၢၢ်လံာ်လၢကလီၤဝါအါအါအဃိန့ၣ် ယတဲယတၢ်ဟဲအိၣ်လၢယဝဲၢ်လၢဖံးဘၣ်နီၤ, ယကမ့ၢ်လၢအဝဲ ဒ် အန့ၣ် ယမ့ၢ်တသ့ၣ်ညါန့ၣ် ယကသံကွၢ်ဘၣ်နီၤ, ယကသံကွၢ်အီၤဘၣ်ဒ်န့ၣ် အန့ၣ်ဂ့ၤ ယဃ့ယၤလၢကစၢ်ယွၤအအိၣ်မး ဒ်သိးယကဟဲဘၣ်ဒၣ်ဂ့ၤဂ့ၤဘၣ်ဘၣ်အဂီၢ်မးနီၤ. ယဖံး phone အဂ့ၢ် ယဟဲဖံးဖံလီၤ. ယကဖံးတၢ်ဒီးစဲးအဂီၢ်က့ၤ ယဟဲအိၣ်ဖံမးနီၤ, ယဟဲအိၣ်လၢယဝဲၢ်ဖံ ယဟဲဖးလံာ် ဘၣ်ဒ်န့ၣ် ယမ့ၢ်တဲန့ၣ် ယဟဲအိၣ်ဖံန့ၣ်ဂီၤခီန့ၣ် တၢ်လၢယၤတဂၤန့ၣ် ယမ့ၢ်စူၢ်တုၤလီၤ. ဂီၤခီန့ၣ် တၢ်ဘၣ်ကိးဂီၤထဲလီၤ ယၤကိးမုၢ်ဒဲးလီၤ. တဘျီဘျီဘၣ် ယဝဲၢ်မးတၢ်တထီလၢယၤဘၣ်ဒီး ယီၢ်ပတံၢ်လၢစခီဘ့ၣ်, မ့ၢ်လၢခီဖျိန့ၣ် ခီဖျိယၤန့ၣ် အန့ၣ်ဂ့ၤ ဒ်သိးလၢ ပပၢ်သရၣ်ဒိၣ်တဲအသိးမးနီၤ ပကၢၢ်မးနီၤ, ပကၢၢ်မ့ၢ်ဧါလီၤ, ပပာ်ဒိၣ်တၢ်မ့ၢ်ဧါလီၤ, မ့ၢ်ဧါလီၤ. ဘၣ်ဆၣ်သနာ်က့လီၤ တၢ်ခဲလၢာ်န့ၣ် ယွၤမၤတၢ်အိၣ်ဒီးဃံအလၤ, ဂီၤခီမ့ၢ်ဘၣ်ယၤဒီး free မ့ၢ်တ့ၢ်က့ၤ ယၤက့ၤ ယဟဲတုၤ မ့ၢ်ဒိကနၣ်ကစၢ်ယွၤကလုၢ်ကထါ မ့ၢ်နံၤခံဖျၢၣ်က့ၤ ယၤနံၤလီၤခံဖျၢၣ်လီၤ, မ့ၢ်နံၤတကျိၤက့ၤ ယၤယီၤက့ၤ နံၤလီၤတကျိၤလီၤ. မ့ၢ်ဒၣ်လၢကစၢ်ယွၤပျဲအဖိမးနီၤ, ဘၣ်ဒ်န့ၣ် တချုးလၢယလဲၤဖံးဒံး အန့ၣ် တၢ်ဒိးစဲးမၤန့ၢ်က့ၤမးနီၤ, ပှ့ၤယရၤလီၤပတံၢ်တၢ်ကစီၣ်ဂၤမးတကံလီၤ, ယရၤလီၤပတံၢ်တၢ်ကစီၣ်န့ၣ်လၢ အန့ၣ်ဂ့ၤ နူၢ်ရှဲတၢ်အိၣ်ဖှိၣ် ယရၤလီၤဖျိလၢ အန့ၣ်ဂ့ၤ ဒ်သိးလၢဘဲ အဒဲကဝီၤမးနီၤ, ဒဲကဝီၤလၢဃ့ဘါထုကဖၣ်လၢယဂီၢ် ယကဘၣ်ဒိးစဲးတဘျီညါအံၤ, ဘၣ်ယရၤလီၤစ့ၢ်ကီးတၢ်ကစီၣ်လၢပှၤတဂၤဘၣ်တဂၤလၢယသ့ၣ်ညါမးနီၤ, ယရၤလီၤတၢ်ကစီၣ်တကံလီၤ. ယနာ်သပှၢ်ကတၢၢ်လၢပှၤကိးဒံကိးဂၤဒဲးအတၢ်ထုကဖၣ်အဃိန့ၣ် ယနာ်သပှၢ်ကတၢၢ်လၢယကမၤနၢၤတၢ်မးနီၤ. ယလဲၤဖံးအဒိးစဲးက့ၤ ယသးတကနီၤဘၣ် လံာ်အက့ ကီတစဲးစဲး ဘၣ်ဆၣ်သနာ်က့ ဖံးဒ် ဖံးလၢအပှဲၤလီၤမးနီၤ, နာ်သပှၢ်ကတၢၢ်လၢယကမၤနၢၤဘၣ်တၢ်ဒီး ယကခါလီၤဘၣ်ကဒီးယခီၣ်မးနီၤ, ယကခါလီၤဘၣ်ယခီၣ်လၢယကလဲၤဒီးမၤလိဘၣ်တၢ်န့ၣ်လီၤ. ဒီးလၢယတၢ်မၤလိလၢယကခါလီၤယခီၣ်အံၤန့ၣ် လၢယတၢ်ဖးလံာ်ဖးလဲၢ်အပူၤန့ၣ် ယသးစံးလီၤယသးမးနီၤ, ယသးစံးလီၤယသး ဘၣ်ဆၣ်သနာ်က့ဒီး ယဝဲၢ်တၢ်ဖိသရၣ်လၢနူၢ်ရှဲန့ၣ်တဲဒၣ်ယၤလၢတဲဒၣ် နခါနခီၣ် နခါဒံးလီၤတခါလီၤမးနီၤ, နခါဒံးလီၤတခါလီၤ, နကဒံးအံၤလီၤမးနီၤ, ဘၣ်ဆၣ်သနာ်က့ နဘၣ်ဂုာ်ကျဲးစၢး, နခါခါမံရၤဘီဒ်န့ၣ် နကတုၤဒၣ်လၢတၢ်မၤနၢၤဖီတၢၣ်လၢ နဒိးန့ၢ်ဘၣ်လီၤန့ၣ်လီၤ. အဝဲဟ့ၣ်ဆူၣ်ဒီးယဂ့ၢ် အဝဲတဲဟ့ၣ်ဂံၢ်ဘါယၤဒ်န့ၣ်မးနီၤ, တၢ်မ့ၢ်တဲလၢယၤန့ၣ် ယတၢ်မုၢ်လၢ်ဒိၣ်မးနီၤ, ယတၢ်တိာ်လၢ ယကဘၣ်ကဲထီၣ်တၢ်န့ၣ်ဒိၣ်မးနီၤ, ယတတဲဘၣ်ပၠးန့ၢ်ပှၤနီတဂၤဒံးဘၣ်လၢယၤန့ၣ်, တဘျီဒ်ယတဲဘၣ်ပၠးန့ၢ်ယမိၢ်မးနီၤ, ယတဲဘၣ်ပၠးန့ၢ်ယမိၢ် ယမိၢ်နံၤပတဲနီၤ, ယမိၢ်နံၤနံၤပတဲဒၣ်, ဘၣ်ဆၣ်သနာ်က့အဝဲန့ၣ်အိၣ်လီၤ ယတဲဝံၤလီၤ အဝဲကနၣ်လၢနံၤလီၤ မ့ၢ်ပာ်သးတပာ်သးတသ့ၣ်ညါဘၣ်, ဘၣ်ဆၣ်သနာ်က့ယၤန့ၣ် ဒ်သိးယကလဲၤတုၤလၢယဖီတၢၣ်လၢယမုၢ်လၢ်န့ၣ် ကတုၤဝဲဒၣ်အဂီၢ်န့ၣ် ယကဘၣ်ကျဲးစၢးလီၤမးနီၤ, အဃိဒီးပဝဲလၢအမ့ၢ်ဒၣ် ပှၤမၤလိတၢ်ဖိကိးဒံကိးနီၢ်ဂၤဒဲးနီၤ, ပမိၢ်ပပၢ်အဲၣ်ပှၤ ပမိၢ်ပပၢ်ဆှၢပှၤကၠိ, ပကဘၣ်ထီၣ်ကၠိမးနီၤ, ပကဘၣ်ထီၣ်ကၠိ ပကဘၣ်ကျဲးစၢးတၢ် ပတၢ်တိာ်တၢ်မုၢ်လၢ်န့ၣ်အိၣ်ဝဲဒၣ် ဂၤမံၤဂၤမံၤလီၤ တနီၤန့ၣ် အိၣ်ဒၣ်ဖးဒိၣ်ကံမးနီၤ ပတၢ်မုၢ်လၢ်န့ၣ် အဃိသတးပကလဲၤကွၢ်ဃီၤဒၣ်ဆူ ပတၢ်မုၢ်လၢ်ဖီတၢၣ်လိၤလိၤဒီးပကလဲၤသကိးမးနီၤ, ဒ်န့ၣ်အသိး ခီဖျိလၢယတၢ်လဲၤခီဖျိသၢပတီၢ်အံၤမးနီၤ, ယတၢ်လဲၤဒၣ်သၢပတီၢ်အံၤလၢလံာ်စီဆှံသၢဆၢဒိၣ်ယၤအဖီခိၣ်မးနီၤ, ခီဖျိလၢယွၤမၤတၢ်ဒိၣ်လၢယဃိဒီးဆိၣ်ဂ့ၤဆိၣ်ဝါယၤ ယလဲၤခီဖျိဘၣ်မုၢ်နံၤမုၢ်သီသ့ၣ်တဖၣ်န့ၣ် ပှဲၤဒီးယွၤဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါ အဃိတၢ်ကီတၢ်ခဲမ့ၢ်အိၣ်ဒီးယၤဒ်လဲၣ်ဘၣ်ဆၣ်သနာ်က့န့ၣ် ယလဲၤခီဖျိဘၣ်ဝဲဒၣ်ဂ့ၤဘၣ်အဃိန့ၣ် လံာ်စီဆှံသၢတီၢ်အံၤမးနီၤ ယကဆိးက့တတီၢ်လၢအမ့ၢ်ဝဲဒၣ် ဖျါဝဲဒၣ်ဖဲလံာ်ထါစံးထီၣ်ပတြၢၤ 118 အဆၢဖိ 1 မးနီၤ, စံးထီၣ်ပတြၢၤယၤတက့ၢ်, အဂ့ၢ်ဒ်အံၤ, ဂ့ၤဝဲလီၤ. အဂ့ၢ်ဒ်အံၤ, အဘျုးအဖှိၣ်လၢလီၤထူလီၤယိာ်လီၤ. ယွၤဘၣ်အသးလၢပကဘၣ်စံးထီၣ်ပတြၢၤအီၤဒီး ယွၤမၤဘၣ်ပှၤလၢတၢ်ဂ့ၤလၢပတၢ်လဲၤခီဖျိအပူၤ အိၣ်ပှဲၤထဲတၢ်ဆိၣ်ဂ့ၤဆိၣ်ဝါအဃိန့ၣ် ကြၢးဝဲဒၣ်လၢပကဘၣ်စံးဘျုးစံးဖှိၣ်က့ၤအီၤန့ၣ်လီၤ. တဂီၤညါအံၤစ့ၢ်ကီး မ့ၢ်ဒၣ်ယတၢ်အုၣ်သး တၢ်လဲၤခီဖျိတဆံးတက့ၢ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤဘၣ်သုကိးဒံကိးနီၢ်ဂၤဒဲး, ဒီးပှၤမၤလိတၢ်ဖိကိးဒံကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်မုၣ်လၢမုၢ်တဂီၤညါဟ့ၣ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သးအဃိန့ၣ်လီၤ. ခဲအံၤန့ၣ် ပကလဲၤလၢတၢ်ထၢဖှိၣ်န့ၣ်လီၤ. ဖဲတၢ်ထၢဖှိၣ်အဆၢကတီၢ်န့ၣ် ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤ ကစၢ်သးဘိယွၤလၢပမိၢ်ဖိခွါသူၣ်စၢ်သးဘီၣ်သ့ၣ်တဖၣ်အအိၣ်န့ၣ်လီၤ. အဆိန့ၣ် ပကလူၤထီၣ်ဆိပတိၢ်မၤဘူ. ပကလူၤထီၣ်သကိးပတိၢ်မၤဘူ. ကစၢ်သးဘိယွၤဧၢ, တၢ်ဘျုး, တၢ်ဘျုး, တၢ်ဘျုးဒိၣ်နီၢ်မးန့ၣ်လီၤ. လၢပတၢ်အိၣ်မူပူၤန့ၣ် ပှၤတၢ်အါမး, ဒီးတၢ်လၢအအိၣ်ဒီးပှၤခဲလၢာ်မ့ၢ်ဒၣ်ကစၢ်သးဘိယွၤအဘျုးတၢ်ဆိၣ်ဂ့ၤ လဲၤလဲၤလၢပဝဲဖိလံၤသ့ၣ်တဖၣ်အဂီၢ်န့ၣ်လီၤ. ပၢ်ဧၢ, န့ၢ်ပှၤတၢ်အါမံၤအါမံၤအကျါန့ၣ် အိၣ်စ့ၢ်ကီးဒီးကျိၣ်ဧိၤစ့ဧိၤသ့ၣ်တဖၣ် လၢပကသူဘၣ်စွဲဘၣ်အီၤအိၣ်ဝဲအဃိတၢ်ဘျုးလီၤ. ဒီးဆၢကတီၢ်နၣ်ရံၣ်ခဲအံၤ ဖဲဃီၤလၢကစၢ်သးဘိယွၤအခီၣ်ထံးမဲာ်ညါအံၤန့ၣ် ဖဲစိာ်စ့ၢ်ကီးဒီးပတိၢ်မၤဘူၣ်ဖိသ့ၣ်တဖၣ်န့ၣ်လီၤ. ပၢ်ဧၢ, ဝံသးစူၤလီၤ တူၢ်လိာ်ဘၣ်ပတိၢ်မၤဘူၣ်ဖိသ့ၣ်တဖၣ်အံၤ, ဒီးသုဘၣ်ဒံးအီၤလၢကစၢ်သးဘိယွၤတၢ်ဖံးတၢ်မၤပူၤန့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးကစၢ်ဖိမုၣ်ဖိခွါ ဒိၣ်ဆံးပြံသွါ လၢဟ့ၣ်မၤဘူၣ်မၤတီၢ်တၢ်ကိးဒံနီၢ်ဂၤဒဲး, ကဘၣ်ဘျုးဘၣ်ဆိၣ်ဂ့ၤဒိၣ်န့ၢ်အါန့ၢ်အလီၢ်, ဒီးအီမ့ၢ်သ့ၣ်တၢ်အိၣ်မူခါဆူညါန့ၣ် ကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ ဒိးဟ့ၣ်အလီၢ်နီၢ်ခိနီၢ်သး လၢလၢဆ့ဆ့လၢကစၢ်သးဘိယွၤအစုပူၤအဂီၢ်, ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးပၢ်ဧၢ, ပစံးဘျုးနၤဒိၣ်နီၢ်မး လၢကစၢ်ဖိမုၣ်ဖိခွါလၢအိၣ်ဝဲဒၣ်လၢတၢ်လီၢ်အါပူၤအါတီၤ လၢတၢ်သူၣ်အိၣ်သးအိၣ်နီၢ်နီၢ် တၢ်အဲၣ်နၤတကးဒံးဘၣ်, အဲၣ်တၢ်သးခုကစီၣ်တၢ်ဖံးတၢ်မၤအဃိ, ယူာ်ဃီၤအစုတၢ်ဟ့ၣ်သ့ၣ်တဖၣ်အကလုာ်ကလုာ်အမျိုးမျိုး လၢပဝဲခရံာ်တၢ်အိၣ်ဖှိၣ်အဂီၢ်မ့ၢ်ဂ့ၤ, ဒီးတကးဒံးဘၣ် ပဝဲတဂၤဘၣ်တဂၤအဂီၢ်မ့ၢ်ဂ့ၤ, ဒီးတကးဒံးဘၣ်တၢ်လၢအလိၣ်သ့ၣ်တဖၣ်အဖီခိၣ်န့ၣ်ပၢ်ဧၢ, အဝဲသ့ၣ်တဖၣ်န့ၣ် ယူာ်ဃီၤစုတၢ်ဟ့ၣ်လီၤ. အဝဲသ့ၣ်တၢ်အိၣ်မူန့ၣ် တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ဆိၣ်ဂ့ၤဘၣ်အဝဲသ့ၣ်တၢ်အိၣ်မူထူးထူးတီၤတီၤကိးဒံနီၢ်ဂၤဒဲး ဃုာ်ဒီးပှၤလၢအဘၣ်ထွဲဒီးအဝဲသ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်က့ၤပတိၢ်မၤဘူၣ်, ဆိၣ်ဂ့ၤဘၣ်က့ၤပဝဲကိးဒံနီၢ်ဂၤဒဲး, လၢပခိၣ်သးဘိယ့ၣ်ၡူးခရံာ်မံၤ ပဃ့နၤ ပစံးဘျုးနၤ, ဒီးပလုၢ်ထီၣ်ပတိၢ်မၤဘူၣ်ဆူနအိၣ်လီၤပၢ်ဧၢ, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ဖိမုၣ်ဖိခွါ သူၣ်စၢ်သးဘီၣ်သ့ၣ်တဖၣ် ကိးဒံနီၢ်ဂၤဒဲး လၢသးအိၣ်စံးထီၣ်ပတြၢၤ မၤလၤကပီၤ ကစၢ်သးဘိယွၤမ့ၢ်ဂ့ၤ, ဃုာ်ဒီးပှၤလၢ အဒ့တၢ်အူတၢ်သ့ၣ်တဖၣ်မ့ၢ်ဂ့ၤ, ဃုာ်ဒီးပသရၣ်သရၣ်မုၣ်သ့ၣ်တဖၣ်လၢထူၣ်စုနဲၣ်ကျဲ ဖိမုၣ်ဖိခွါဖိသ့ၣ်တဖၣ်မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးမုၢ်တဂီၤညါအံၤန့ၣ်လီၤ တၢ်ဆိၣ်ဂ့ၤလၢပဂီၢ်လီၤ. ပထံၣ်ဘၣ်လၢပခိၣ်ပနၢ်ဟဲအိၣ်သကိးပှၤတုၤ ဒီးတဂီၤညါအံၤ အဝဲကဆှၢပှၤလၢတၢ်ထုကဖၣ်လီၤ. မ့ၢ်ဝဲဒၣ်ပသရၣ်မုၣ် မုၢ်ဆဲးလါလီၤ. ဒီးတချုးလၢပလဲၤဒံးလၢတၢ်ထုကဖၣ်ဒံးဘၣ်ဒီး ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. ပအိၣ်ဘၣ်လၢအဂၢၢ်ပူၤလၢတၢ်သဘျ့ ပရ့လိာ်မုာ်လိာ်ဘၣ်ပသးဒီးအီၤ, ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး, ဒီးပစံးဘျုးဘၣ်စ့ၢ်ကီးမုၢ်တဂီၤညါအံၤ ပဖိမုၣ်သရၣ်မုၣ်လၢအဝဲဟ့ၣ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သးအဃိ ပစံးဘျုးအီၤဒိၣ်နီၢ်မး, ဒီးပစံးဘျုးဆိစ့ၢ်ကီးပသရၣ်မုၣ် လၢကကလၢကဆှၢပှၤလၢတၢ်ထုကဖၣ်, ဒီးဒ်န့ၣ်အသိးပစံးဘျုးဆိစ့ၢ်ကီးပသရၣ်ဒိၣ်လၢကကလၢက့ၤပှၤလၢတၢ်ဆိၣ်ဂ့ၤလီၤ. ဒိးန့ၢ်အါန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲးန့ၣ်လီၤ. ပဝဲတနီၤ လၢကစၢ်သးဘိယွၤအတၢ်လုၢ်ဟံၣ်ပူၤ, ဒီးပဝဲတနီၤလၢဆဲးကျိးန့ၢ်တီၢ်အပူၤန့ၣ်လီၤ. ကစၢ်သးဘိယွၤအဘျုးတၢ်ဆိၣ်ဂ့ၤ ထူးထူးတီၤတီၤအါန့ၣ် ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၣ်ကဲ ပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. အခဲအံၤန့ၣ် ပကသးဝံၣ်တၢ်ထုကဖၣ်ထဲတဆၢ, မ့ၢ်ဝံၤဒီးပသရၣ်မုၣ် မုၢ်ဆဲးလါ အဝဲကဆှၢပှၤလၢတၢ်ထုကဖၣ်, မ့ၢ်ဝံၤဒီးပသရၣ်ဒိၣ် က့ၤက့ၤပှၤလၢတၢ်ဆိၣ်ဂ့ၤလီၤ. တၢ်ထုကဖၣ်အဆၢကတီၢ် ထူၣ်ပၢၢ်ကွံာ်ယၤ လၢဟီၣ်ခိၣ်လီၤ. နတီၤလီၤယၤ လၢယွၤမဲာ်ညါ မၤပျၢ်ကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. ပဃ့ဘါထုကဖၣ်. လၢပှဲၤလၢနၤသ့တၢ်လၢာ် တၢ်အဲၣ်ပၢ်သးဘိစီဆှံယွၤပစၢ်ဧၢ, ပသးအံၤပှဲၤမးဒီးတၢ်စံးဘျုးစံးထီၣ်ပတြၢၤက့ၤနၤဒိၣ်နီၢ်မးန့ၣ်လီၤ. 6 နံၣ် 6 သီ နဆှၢခီဖျိတ့ၢ်လံပဝဲသ့ၣ်တဖၣ် တဂၤလၢပလီၢ်ပကျဲ ပသနၢၣ်ဒၣ်ဝဲ, တနီၤလၢတၢ်ဖံးတၢ်မၤ, ဒီးတနီၤလၢတၢ်လဲၤတၢ်က့ၤ, ဒီးတနီၤလၢတၢ်မၤလိမၤဒိး, ဒီးတနီၤလၢပတၢ်အိၣ်တၢ်ဆိးဒၣ်ဝဲစုာ်စုာ်, ကစၢ်ယွၤဆှၢခီဖျိတ့ၢ်လံပဝဲသ့ၣ်တဖၣ် လၢပမုၢ်နံၤမုၢ်သီသ့ၣ်တဖၣ်လၢအိၣ်ပှဲၤဒီးကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤသ့ၣ်တဖၣ်, ဒီးပထံၣ်သ့ၣ်ညါဘၣ်စ့ၢ်ကီးဝဲဒၣ်လီၤ. လၢတနံၤညါအံၤ ဒ်အမ့ၢ်တ့ၢ်ကစၢ်မုၢ်နံၤစီဆှံခီၣ်ထံးတနံၤအသိး, ပစးထီၣ်တ့ၢ်လံ ပတၢ်အိၣ်မူဒီးကစၢ်ယွၤ စးထီၣ်လၢဂီၤထၢၣ်သၢအတၢ်ဘူၣ်တၢ်ဘါ, နအိၣ်တ့ၢ်လံဒီးပဝဲသ့ၣ်တဖၣ်, ဒီးနဟ့ၣ်တ့ၢ်လံပဝဲသ့ၣ်တဖၣ် လၢအမ့ၢ်ဝဲဒၣ်နံၤစီဆှံ လၢပကပာ်စီဆှံထီၣ်သကိးပသး, ဒီးပကအိၣ်ဒီးတၢ်ဘူၣ်ဘါမၤလၤကပီၤ ကစၢ်ယွၤ လၢမုၢ်တနံၤညါအံၤအဃိ ပစံးဘျုးကစၢ်ယွၤဒိၣ်နီၢ်မး, ဒီးလၢမုၢ်တနံၤညါအံၤစ့ၢ်ကီးလီၤ. ပနၢ်ဟူဘၣ်စ့ၢ်ကီး တၢ်အုၣ်သးခီဖျိလၢကစၢ်အဖိမုၣ် လၢတၢ်လဲၤခီဖျိသ့ၣ်တဖၣ်အဖီခိၣ်, ဒီးပဒိးန့ၢ်ဘၣ်စ့ၢ်ကီးဝဲဒၣ်တၢ်ဂံၢ်တၢ်ဘါလၢအဝဲတၢ်လဲၤခီဖျိ, တၢ်လဲၤခီဖျိအါမး လၢအဝဲဘၣ်လဲၤခီဖျိ, ဒီးဂံၢ်ထီၣ်က့ၤကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤသ့ၣ်တဖၣ်လၢအဘၣ်အီၤ, ဒီးပထံၣ်သ့ၣ်ညါဘၣ်စ့ၢ်ကီးလၢမ့ၢ်ဖိမုၣ်တဂၤ လၢအအိၣ်ဒီးအတၢ် တိာ်လၢအထီ ဒီးကစၢ်ယွၤဆိၣ်ဂ့ၤတ့ၢ်လံ ဒီးကစၢ်ယွၤမၤတၢ်အဒိၣ်လၢအဝဲအတၢ်အိၣ်မူအသိး, ဒီးအုၣ်ဘၣ်သးလၢမုၢ်တဂီၤညါအံၤလၢယွၤဒီးပှၤဂီၢ်မုၢ်သ့ၣ်တဖၣ်အမဲာ်ညါ, ဒီးကဲထီၣ်တ့ၢ်လံ တၢ်ဂံၢ်တၢ်ဘါလၢပဝဲပှၤဒိကနၣ်တၢ်ဖိသ့ၣ်တဖၣ်အဂီၢ်အသိး, လၢသးသမူလၢကလဲၤကဒီးတၢ်ခါဆူမဲာ်ညါ, အိၣ်ဒီးအတၢ်တိာ်အါမး, ကစၢ်ယွၤကဆိၣ်ဂ့ၤ ဒီးကစၢ်ယွၤကမၤလၢပှဲၤန့ၢ်ဘၣ်ပပူၤ လၢမုၢ်တဂီၤညါအံၤလၢအုၣ်ဘၣ်သး လၢတၢ်ဆၢကတီၢ်ဒီးနၣ်ရံၣ်ခဲအံၤ, ဒီးပစံးဘျုးကစၢ်ယွၤလၢမုၢ်တဂီၤညါအံၤ, ပနၢ်ဟူဘၣ်စ့ၢ်ကီး တၢ်သးဝံၣ်လၢအမ့ၢ်တၢ်ကစီၣ်ခံယုၢ်တယုၢ်, တၢ်သးဝံၣ်အယုၢ်အပျၢၢ်သ့ၣ်တဖၣ်မ့ၢ်တၢ်လၢအမၤမုာ်ပသး, ဒီးမ့ၢ်စ့ၢ်ကီးတၢ်လၢဟ့ၣ်ဂံၢ်ဟ့ၣ်ဘါပဝဲသ့ၣ်တဖၣ်ပတၢ်အိၣ်မူ, ဒီးတကးဒံးဘၣ် ကစၢ်ယွၤကဆိၣ်ဂ့ၤဘၣ်စ့ၢ်ကီးပှၤလၢဟ့ၣ်ထီၣ် အကလုၢ်ဖိလၢအမုာ်ကိးဒံနီၢ်ဂၤဒဲး, ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအဝဲသ့ၣ်တဖၣ်, ဒီးတကးဒံးဘၣ်ကဟ့ၣ်ထီၣ်တၢ်လၢ်လၢအကလုၢ်ဖိအံၤ လၢကစၢ်ယွၤအဘီအမုၢ်တၢ်သးခုကစီၣ် ဖဲအအိၣ်အလီၢ် ဖဲအတုၤအလီၢ်, ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီး ဒီးတူၢ်လိာ်ဘၣ်အဝဲသ့ၣ်တဖၣ်ကိးဒံနီၢ်ဂၤဒဲး, ဒီးပစံးဘျုးကစၢ်ယွၤလၢတၢ်ခဲလၢာ်အဖီခိၣ် လၢကစၢ်ယွၤမၤဘၣ်ပဝဲသ့ၣ်တဖၣ်, မ်ကစၢ်အမံၤဘၣ်တၢ်စံးထီၣ်ပတြၢၤအီၤ, ဒီးဘၣ်တၢ်ပာ်လၤပာ်ကပီၤအီၤအစိၤစိၤဃၣ်ဃၣ်န့ၣ်တက့ၢ်. ဒီးလၢဆၢကတီၢ်ဒီးနၣ်ရံၣ်ခဲအံၤ မ့ၢ်ဝဲဒၣ်တၢ်ထုကဖၣ်ဃ့သကွံာ်ညါထီၣ်တၢ်ဆူနအိၣ်စ့ၢ်ကီးန့ၣ်လီၤ. အဆိန့ၣ်ပျၢ်လၢ်ကွံာ်ဘၣ်က့ၤ မ့ၢ်တၢ်ဂံၢ်စၢ်ဘါစၢ် တၢ်တလၢတပှဲၤ လၢအအိၣ်ဒီးယၤ ဒီးအိၣ်ဒီးပဝဲသ့ၣ်တဖၣ်ခဲလၢာ်, ဒီးတူၢ်လိာ်ဒိကနၣ်ဘၣ်ပတၢ်ဃ့ လၢကသီၣ်ထီၣ်လၢဆၢကတီၢ်ဒီးနၣ်ရံၣ်ခဲအံၤစ့ၢ်ကီးန့ၣ်တက့ၢ်. တၢ်အဆိကတၢၢ်လၢပသးအိၣ်ဃ့သကွံာ်ညါထီၣ်တၢ်ဆူနအိၣ် လၢပမိၢ်ခရံာ်တၢ်အိၣ်ဖှိၣ်တဖုညါအံၤအဂီၢ်စ့ၢ်ကီးန့ၣ်လီၤ. ပထံၣ်သ့ၣ်ညါဘၣ်ဝဲဒၣ်လၢမိၢ်ခရံာ်တၢ်အိၣ်ဖှိၣ်တဖုညါအံၤ မူဒီးလဲၤတ့ၢ်မၤတ့ၢ်လံကစၢ်အတၢ်ဖံးတၢ်မၤအတၢ်သးခုကစီၣ်, ဒီးကစၢ်ယွၤသူလၢ်ဘၣ်အဝဲသ့ၣ်တဖၣ်လီၤဘီလီၤမုၢ် လၢတၢ်အိၣ်သးသ့ၣ်တဖၣ်အဖီခိၣ် လၢပအိၣ်ဘၣ်ဝဲဒၣ်လၢခ့ခါတၢ်အိၣ်သးလၢတၢ်ကီတၢ်ခဲ တၢ်ကိၢ်တၢ်ဂီၤအကတီၢ်ဒၣ်လဲာ်န့ၣ် ပထံၣ်သ့ၣ်ညါဘၣ်လၢမိၢ်ခရံာ်တၢ်အိၣ်ဖှိၣ်တဖုညါအံၤ အဝဲသ့ၣ်တဖၣ် ဟ့ၣ်ထီၣ်ဘၣ်တၢ်သးခုကစီၣ် ဒီးမၤဘၣ်တၢ်သးခုကစီၣ်, ဒီးပထံၣ်သ့ၣ်ညါဘၣ်ဝဲဒၣ်လၢ ဟီၣ်ခိၣ်ဒီတဘ့ၣ်ထံၣ်ဖျါနၢ်ဟူဘၣ်ဝဲဒၣ် ပမိၢ်ခရံာ်တၢ်အိၣ်ဖှိၣ်တဖုညါအံၤ အတၢ်သးခုကစီၣ်အတၢ်ဖံးတၢ်မၤ ဒီးကစၢ်ယွၤအကလုၢ်ကထါသ့ၣ်တဖၣ် ဒီးကဲထီၣ်မးတၢ်ဂံၢ်တၢ်ဘါ ဒီးကဲထီၣ်မးတၢ်သူၣ်ခုသးခုအဒိၣ်ကတၢၢ်လၢကစၢ်ယွၤအဂီၢ်အဃိ ပစံးဘျုးကစၢ်ယွၤဒိၣ်မး, ဒီးနဆိၣ်ဂ့ၤတ့ၢ်လံမိၢ်ခရံာ်တၢ်အိၣ်ဖှိၣ်တဖုညါအံၤ, ဒီးမူဒီးလဲၤတ့ၢ်မၤတ့ၢ် နတၢ်သးခုကစီၣ်အတၢ်ဖံးတၢ်မၤလၢအနံၣ် လၢအယံာ်ဝဲအံၤအသိးန့ၣ် ကစၢ်ယွၤကဆိၣ်ဂ့ၤလၢ်ဘၣ်ပမိၢ်ခရံာ်တၢ်အိၣ်ဖှိၣ်တဖုညါအံၤ လၢသးသမူတၢ်လဲၤတၢ်ခါဆူမဲာ်ညါ လၢယွၤအတၢ်သးခုကစီၣ်, ဒီးနကဆိၣ်ဂ့ၤဘၣ်စ့ၢ်ကီးပှၤလၢအဟ့ၣ်လီၤအသး လၢမိၢ်ခရံာ်တၢ်အိၣ်ဖှိၣ်တဖုညါအံၤအပူၤ, ဒ်အမ့ၢ်ပပၢ်တၢ်အိၣ်ဖှိၣ်သရၣ်ဒိၣ်, ဒီးပထံၣ်သ့ၣ်ညါဘၣ်ဝဲဒၣ်လၢ မ့ၢ်ကစၢ်အဖိခွါတဂၤ လၢအဲၣ်နတၢ်သးခုကစီၣ်, ဒီးဟ့ၣ်လီၤတ့ၢ်လံအသးလၢမိၢ်ခရံာ်တၢ်အိၣ်ဖှိၣ်တဖုညါအံၤ, ဒီးလၢဘီမုၢ်တၢ်သးခုကစီၣ် ဖဲအအိၣ်အလီၢ် ဖဲအတုၤအလီၢ် ဖဲတၢ်ကွဲအလီၢ်န့ၣ် ကစၢ်ယွၤသူတ့ၢ်လံအီၤ, ဒီးကစၢ်ယွၤကဆိၣ်ဂ့ၤ ဒီးတူၢ်လိာ်ဘၣ် ပပၢ်တၢ်အိၣ်ဖှိၣ်သရၣ်ဒိၣ် လၢယွၤအတၢ်သးခုကစီၣ်အတၢ်ဖံးတၢ်မၤကပှဲၤဒီး တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဒီးကစၢ်ယွၤကဆိၣ်ဂ့ၤဟ့ၣ်ကူၣ်သ့ဖးဘၣ်အီၤ တၢ်ထံၣ်ထီတၢ်ဆိကမိၣ်အသီထီၣ် လၢဟဲခီဖျိအသးလၢနၤ, ဒီးလၢယွၤဘီမုၢ်တၢ်သးခုကစီၣ်အံၤန့ၣ် ကဖံးမၤဘၣ်တုၤတၢ်လၢထီၣ်ပှဲၤထီၣ်တစု ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိ လၢအဘၣ်ထွဲဒီးအီၤ မၤသးဘိမ့ၢ်ဂ့ၤ, ဒီးတကးဒံးဘၣ် မိၢ်ပၢ်လၢအဘၣ်ထွဲဒီးအဝဲသ့ၣ်တဖၣ်ခံခီယာ်ဘး လၢယွၤအတၢ်သးခုကစီၣ်အတၢ်ဖံးတၢ်မၤ ကစၢ်ယွၤကဆိၣ်ဂ့ၤ ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲး ကသူၣ်ခုသးခုဘၣ်ဝဲဒၣ်လၢတၢ်ဖံးတၢ်မၤဘၣ် ယွၤအတၢ်သးခုကစီၣ် ဒီးကဘၣ်ဘျုးဘၣ်ဆိၣ်ဝဲဒၣ်လၢကစၢ်ယွၤ, ဒီးနကဆိၣ်ဂ့ၤဘၣ်စ့ၢ်ကီး ပှၤလၢအမၤသကိးတၢ်ဒ်တၢ်သးစၢ်တၢ်အိၣ်ဖှိၣ်သရၣ် ပဝဲၢ်သရၣ်အနီၢ်ကစၢ်ဒၣ်ဝဲ, ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်အီၤ လၢယွၤအတၢ်သးခုကစီၣ်အတၢ်ဖံးတၢ်မၤကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ဃုာ်ဒီးမၤသးဘိဒီးဖိမုၣ်ဖိခွါသ့ၣ်တဖၣ်ခဲလၢာ် ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်, ဒီးနကဆိၣ်ဂ့ၤဘၣ်စ့ၢ်ကီး ပှၤလၢအဟ့ၣ်လီၤအသး လၢမိၢ်ခရံာ်တၢ်အိၣ်ဖှိၣ်တဖုညါအံၤပူၤလၢမၤသကိးတၢ် ကိးဒံနီၢ်ဂၤဒဲး ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီး အဝဲသ့ၣ်တဖၣ်လၢယွၤအတၢ်သးခုကစီၣ်အတၢ်ဖံးတၢ်မၤ, ဒီးအဝဲသ့ၣ်တဖၣ်ဟ့ၣ်လီၤတ့ၢ်မၤသကိးတ့ၢ်လံတၢ်လၢမိၢ်ခရံာ်တၢ်အိၣ်ဖှိၣ်တဖုညါအံၤပူၤဒ်န့ၣ်အသိး ပသ့ၣ်ညါဘၣ်စ့ၢ်ကီးလီၤ. လၢတၢ်အိၣ်သးသ့ၣ်တဖၣ်အဖီခိၣ် ပှၤလၢဘၣ်သုးလီၢ်သုးကျဲသ့ၣ်တဖၣ် ဒီးဟဲအိၣ်ဆိး, ဒီးပှၤလၢအမၤတၢ်သးခုကစီၣ်သ့ၣ်တဖၣ် အဝဲသ့ၣ်တဖၣ်ဟဲဟ့ၣ်လီၤဘၣ်အသးလၢမိၢ်ခရံာ်တၢ်အိၣ်ဖှိၣ်တဖုညါအံၤအပူၤ, ဒီးအဝဲသ့ၣ်တဖၣ်မၤတ့ၢ်လံအဂ့ၤကတၢၢ်လၢ မၤသကိးတ့ၢ်လံတၢ်လၢမိၢ်ခရံာ်တၢ်အိၣ်ဖှိၣ်တဖုညါအံၤအသိးန့ၣ်, ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအဝဲသ့ၣ်တဖၣ်ကိးဒံနီၢ်ဂၤဒဲး, ခီဖျိလၢအဝဲသ့ၣ်တဖၣ်ဖဲအအိၣ်အလီၢ်ဖဲအတုၤလီၢ်န့ၣ် အဝဲသ့ၣ်တဖၣ် မၤနတၢ်သးခုကစီၣ်ဒီးဟ့ၣ်လီၤဒိးပၢဒိးအလီၢ်အသး ဆူကစၢ်အဘီအမုၢ်တၢ်သးခုကစီၣ်အဂီၢ်န့ၣ် မ့ၢ်တၢ်သးခုအဒိၣ်ကတၢၢ်လၢကစၢ်ယွၤအဂီၢ်, ဒီးကဖံးမၤဘၣ်ကစၢ်ယွၤအတၢ်ဖံးတၢ်မၤဒိၣ်န့ၢ်အါန့ၢ်ဒံးအလီၢ်, ဒီးကဘၣ်ဘျုးဘၣ်ဆိၣ်ဝဲဒၣ်လၢကစၢ်ယွၤအအိၣ်, ဒီးတကးဒံးဘၣ် နကဆိၣ်ဂ့ၤဘၣ်စ့ၢ်ကီးမိၢ်ခရံာ်တၢ်အိၣ်ဖှိၣ်တဖုညါအံၤအပူၤ အိၣ်ဒီးတၢ်အိၣ်ဖှိၣ်သးပှၢ်, ဒီးအိၣ်ဒီးတၢ်အိၣ်ဖှိၣ်တၢ်မၢဖိသ့ၣ်တဖၣ်လၢဟ့ၣ်လီၤအသးကိးဒံနီၢ်ဂၤဒဲး, ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်အဝဲသ့ၣ်တဖၣ်, ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးလၢနီၢ်ခိ, ဒီးလၢသူၣ်လၢသး, ဒီးတကးဒံးဘၣ် နကဆိၣ်ဂ့ၤဘၣ်စ့ၢ်ကီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲး လၢအိၣ်ဝဲဒၣ်လၢ တၢ်လီၢ်တကဝီၤညါအံၤမ့ၢ်ဂ့ၤ, ဒီးအိၣ်ဆိးလၢ တၢ်လီၢ်အဂုၤအဂၤသ့ၣ်တဖၣ်မ့ၢ်ဂ့ၤခဲလၢာ်, ပဆၢဂ့ၤဘၣ်စ့ၢ်ကီးအဝဲသ့ၣ်တဖၣ်ကိးဒံနီၢ်ဂၤဒဲး, ယွၤအတၢ်ဆိၣ်ဂ့ၤထူးတီၤန့ၣ် ကလီၤဘၣ်လၢအဝဲသ့ၣ်တဖၣ်အလိၤ, ဒီးပထံၣ်သ့ၣ်ညါဘၣ် ဒီးပနၢ်ဟူဘၣ်စ့ၢ်ကီးလီၤ. အဝဲသ့ၣ်တဖၣ်မ့ၢ်အိၣ်ယံၤဘၣ်ဆၣ်သနာ်က့ အဝဲသ့ၣ်တဖၣ်မၤသကိးတၢ်, ဒီးအမိၢ်ခရံာ်တၢ်အိၣ်ဖှိၣ်လၢ တၢ်ဘူၣ်သကိးဘါသကိးတၢ်မ့ၢ်ဂ့ၤ, ဒီးလၢတၢ်အဲၣ်ဟ့ၣ်မၤဘူၣ်မၤတီၢ်သ့ၣ်တဖၣ်မ့ၢ်ဂ့ၤန့ၣ်, ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်အဝဲသ့ၣ်တဖၣ်ကိးဒံနီၢ်ဂၤဒဲးလၢအဝဲသ့ၣ်တဖၣ်အတၢ်ဖံးတၢ်မၤ အတၢ်အိၣ်တၢ်ဆိး ယွၤအတၢ်ဆိၣ်ဂ့ၤအထံမူကျိလၢအယွၤလီၤတကတၢၢ်န့ၣ် ကလီၤဘၣ်ဝဲဒၣ်လၢမိၢ်ခရံာ်တၢ်အိၣ်ဖှိၣ်တဖုညါအံၤအပူၤ, စးထီၣ်လၢပှၤလၢဟ့ၣ်လီၤသးလၢအဒိၣ်ဒီးလၢအဆံး, ဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲးအလိၤ မၤန့ၢ်အီၤကဲပူၤဒုၣ်ပူၤဒါနၢၤဒုၣ်နၢၤဒါ, ဒီးနကဆိၣ်ဂ့ၤဘၣ်စ့ၢ်ကီးလီၤ ပဝဲသ့ၣ်တဖၣ် ကိးဒံနီၢ်ဂၤဒဲး လၢပအိၣ်မူသးဝးဘၣ်ဝဲဒၣ်လၢစိၤဆၢကတီၢ်လၢတၢ်အိၣ်သး လၢကီခဲကိၢ်ဂီၤ ပမ့ၢ်လဲၤခီဖျိကွၢ်ဆၢၣ်မဲာ်ဘၣ်တၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ ပသ့ၣ်ညါဘၣ်ဝဲဒၣ်လၢပတၢ်မုၢ်လၢ်န့ၣ်တဟါမးဘၣ်. မ့မ့ၢ်တခီပတၢ်မုၢ်လၢ်အဒိၣ်ကတၢၢ်လၢအမ့ၢ်ဝဲဒၣ်ပကစၢ်ယ့ၣ်ၡူးခရံာ်သးဘိ လၢဟ့ၣ်ပဝဲသ့ၣ်တဖၣ်လၢတၢ်အုၣ်က့ၤခီၣ်က့ၤတၢ်မူအထူအယိာ်ဝဲအံၤ ပနာ်အီၤ, ဒီးတကးဒံးဘၣ် လၢတၢ်လဲၤခီဖျိသ့ၣ်တဖၣ်အဖီခိၣ်န့ၣ် ပလဲၤခီဖျိန့ၢ်သ့ ကဲဝဲဒၣ်ခီဖျိလၢကစၢ်ယွၤအတၢ်ဆိၣ်ဂ့ၤပဝဲသ့ၣ်တဖၣ်, ကစၢ်ယွၤအတၢ်အိၣ်ဒီးပဝဲသ့ၣ်တဖၣ်, ထဲဒၣ်တမံၤလၢပဝဲသ့ၣ်တဖၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢဒိးပၢဒိးအးလီၤပသးဆူကစၢ်ယွၤအစုပူၤ, မ်ပသုတမ့ၢ်ပှၤသ့ၣ်တဖၣ်လၢအိၣ်မူဖဲပသး လဲၤဖဲပသးတဂ့ၤ, မ်ပကမ့ၢ်ပှၤသ့ၣ်တဖၣ်လၢထီဘိတဘိယူၢ်ဃီန့ၣ် ခံကွၢ်စီကွၢ်လီၤက့ၤပတၢ်အိၣ်မူ ပတၢ်မ့ၢ်တၢ်သ့ၣ်တဖၣ် ဒီးဟဲက့ၤက့ၤဆူကစၢ်ယွၤအအိၣ်, ဒီးအိၣ်စဲဘူးဒီးကစၢ်ယွၤ, ဒီးပကဒိးန့ၢ်ဘၣ်ဝဲဒၣ်တၢ်ဆိၣ်ဂ့ၤ, ဒီးပကဒိးန့ၢ်ဘၣ်ဝဲဒၣ်သးအတၢ်မုာ်တၢ်ခုၣ်လၢဟဲခီဖျိသးလၢကစၢ်ယွၤအအိၣ်, ဒီးနကဆိၣ်ဂ့ၤဘၣ်စ့ၢ်ကီးလီၤ. ပှၤဘၣ်ဆူးဘၣ်ဆါသ့ၣ်တဖၣ်အိၣ်ဝဲဒၣ်အါမးလၢဘၣ်လဲၤခီဖျိဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဆူးတၢ်ဆါ, ဒီးလၢမိၢ်ခရံာ်တၢ်အိၣ်ဖှိၣ်တဖုညါအံၤ ပနၢ်ဟူဘၣ်ကိးမုၢ်ဂီၤဒဲးလၢယၢၤထီၣ်ဝဲဒၣ် ပှၤဘၣ်ဆူးဘၣ်ဆါသ့ၣ်တဖၣ်တဂၤဘၣ်တဂၤလၢဘၣ်လဲၤခီဖျိဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါမ့ၢ်ဂ့ၤ, ဒီးပှၤဘၣ်ဆူးဘၣ်ဆါလၢအိၣ်ဝဲဒၣ်လၢတၢ်ဆါဟံၣ်သ့ၣ်တဖၣ်ကိးဒံနီၢ်ဂၤဒဲးမ့ၢ်ဂ့ၤန့ၣ်, ပၢ်ယွၤဧၢ, နကမ့ၢ်ကသံၣ်သရၣ်အဂ့ၤကတၢၢ် အဒိၣ်ကတၢၢ် လၢအဝဲသ့ၣ်တဖၣ်အဂီၢ် တၢ်ဆူးတၢ်ဆါလၢဘၣ်လဲၤခီဖျိဘၣ်ကွၢ်ဆၢၣ်မဲာ်ဝဲလၢကစၢ်ယ့ၣ်ၡူးခရံာ်အစိကမီၤလီၤလိၢ်လီၤလးန့ၣ် ကဘူၣ်က့ၤဘျါက့ၤဘၣ်ဝဲ ကပှဲၤက့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢဟဲခီဖျိသးလၢနၤဒီးကသူၣ်ခုသးခုဒီး ကအိၣ်မူဒီးလီၣ်ဖျါထီၣ်ယွၤအလၤကပီၤ လၢကအုၣ်ဘၣ်က့ၤအသးအဂီၢ် ပလိၣ်ဘၣ်စ့ၢ်ကီးကစၢ်ယွၤအတၢ်မၤစၢၤ, ဒီးနကဆိၣ်ဂ့ၤဘၣ်စ့ၢ်ကီး ကစၢ်အဖိမုၣ်ဖိခွါတနီၤအိၣ်ဝဲဒၣ်လၢတၢ်ဖှီၣ်တၢ်ဆၢသ့ၣ်တဖၣ်စ့ၢ်ကီး ကစၢ်ယွၤကဆိၣ်ဂ့ၤဘၣ်အဝဲသ့ၣ်တဖၣ် လၢတၢ်အိၣ်သးသ့ၣ်တဖၣ်အဖီခိၣ်လၢဘၣ်လဲၤခီဖျိဘၣ်ကွၢ်ဆၢၣ်မဲာ်တၢ်, ကစၢ်ယွၤကဟ့ၣ်အဝဲသ့ၣ်တဖၣ် သးအတၢ်ဂံၢ်တၢ်ဘါ ဒီးကလဲၤခီဖျိန့ၢ်သ့ကဲဝဲအီၤ ပလိၣ်ဘၣ်စ့ၢ်ကီးကစၢ်ယွၤအတၢ်မၤစၢၤစ့ၢ်ကီးန့ၣ်လီၤ. ပစံးဘျုးကစၢ်ယွၤလၢတၢ်ခဲလၢာ်အဖီခိၣ် လၢကစၢ်ယွၤမၤဘၣ်ပဝဲသ့ၣ်တဖၣ်တၢ်လၢအဒိၣ် ဒီးဃံဝဲလၤဝဲ, ဒီးတကးဒံးဘၣ်လၢမုၢ်တဂီၤညါအံၤ လၢပဘူၣ်ထီၣ်ဘါထီၣ်စံးဘျုးမၤလၤကပီၤနၤ ပဝဲကိးဒံနီၢ်ဂၤဒဲးလၢဖဲပာ်ဖှိၣ်ထီၣ်သကိးပသး လၢတၢ် သရိာ်စီဆှံအပူၤမ့ၢ်ဂ့ၤ, ဒီးပဝဲတနီၤပကိးဝဲဒၣ်လၢ Zoom မ့ၢ်ဂ့ၤ, ဒီးပဝဲတနီၤပကိးဝဲဒၣ်လၢ Facebook Live Stream မ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤဘၣ်ပဝဲသ့ၣ်တဖၣ်ကိးဒံနီၢ်ဂၤဒဲး, ခီဖျိပမ့ၢ်ပှၤသ့ၣ်တဖၣ်လၢဟ့ၣ်တၢ်ဆၢကတီၢ်ဆူကစၢ်ယွၤအအိၣ်န့ၣ် ပကဒိးန့ၢ်ဘၣ်က့ၤဝဲဒၣ်တၢ်ဆိၣ်ဂ့ၤဆိၣ်ဝါ လၢဟဲခီဖျိအသးလၢကစၢ်ယွၤအအိၣ်, ပတၢ်အိၣ်မူ ပမုၢ်နံၤမုၢ်သီသ့ၣ်တဖၣ်ခဲလၢာ်န့ၣ် ပဒိးပၢဒိးအီၤလီၤဆူကစၢ်ယွၤအစု ပပၢဆှၢပှၤ လၢခရံာ်မ့ၢ်ပဃ့နၤဒီးပစံးဘျုးနၤလီၤ တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, အတၢ်လၢတၢ်ပှဲၤလၢကစၢ်ဒုးလၢဒုးပှဲၤအီၤခီဖျိ ပှၤနစၤရ့းဖိယ့ၣ်ၡူးခရံာ်, ဒီးပမ့ၢ်ယွၤအဖိသ့ၣ်တဖၣ်လၢတနံၤညါအံၤယူၢ်ထီထီၣ်ပှၤ လၢပကရ့လိာ်ပသးဒီးကိးဆၢကိးတီၤဒဲး နၢ်ဟူဘၣ်တၢ်အုၣ်သး, ဘါထုကဖၣ်သကိး စံးထီၣ်ပတြၢၤသကိးအီၤ, ဒိၣ်ကတၢၢ်ဘူၣ်ထီၣ်ဘါထီၣ်ယွၤ, တနီၤလၢသရိာ်စိမိၤပူၤ, တနီၤလၢ Zoom meeting, Facebook live stream, YouTube, Telegram ကိးဒံနီၢ်ဂၤဒဲး, ဃုာ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢချုးန့ၢ်နံၤအိၣ်ဖျဲၣ်ဆၢက့ၤ ပုၢ်ဒ့ခွါသ့လၢမူမ့ၢ်ဂ့ၤ, ပုၢ်ဒ့မုၣ် Esther မ့ၢ်ဂ့ၤ, အဒိၣ်ကတၢၢ်ပုၢ်ဒ့မုၣ် thank you, ဃုာ်ဒီးပှၤလၢအချုးန့ၢ်နံၤသးခု, ဒီးတနံၤအံၤပသရၣ်မုၣ်ဆဲးလၢဟဲဒီးအိၣ်သကိးပဝဲသ့ၣ်တဖၣ်, ဃုာ်ဒီးယွၤအပှၤမုၣ်လၢတနံၤအံၤမၤသကိးတၢ်ဖိမုၣ်လၢတၢ်အုၣ်သး တနံၤအံၤအဝဲအိၣ်ဒီးတၢ်တိာ်လၢကမၤလိကစၢ်ကလုၢ်ကထါ, ဒီးပနာ်လၢကမၤလိဘၣ်ဝဲဒီးကစၢ်ကသူအီၤဒိၣ်ဒိၣ်မုၢ်မုၢ်, ဃုာ်ဒီးပဝဲယွၤအပှၤမုၣ်ကိးဒံနီၢ်ဂၤဒဲးလၢဘူၣ်သကိးဘါသကိးယွၤ, တၢ်အိၣ်မူလၢအပၢဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်.